ဂီၤလၢအဂ့ၤ, ဟါလၢအဂ့ၤ, နံၤလၢအဂ့ၤ, နၤလၢအဂ့ၤ, ပှၤဒိကနၣ်တၢ်ဖိကိးနံၤနီၢ်ဂၤဒဲးနီၤ, တနံၤညါပတိၢ်နီၣ်သးဒီး Karen Library သီဘျီလံ, ဒီပုၢ်ဒီဝဲၢ်မုၢ်ဂၤဖါတံၢ်, ဖံဖံဖုဖုကိးနံၤနီၢ်ဂၤဒဲးနီၤ, တနံၤညါအံၤန့ၣ် Karen Library ကတဲလီၤန့ၢ်က့ၤသုဘၣ်ဃးလၢ မိၤဆိဖးဒိၣ်တပိၢ်ဖီ တပိၢ်ဖီမ့ၢ်နီၤ, နီၣ်ဂံၢ်သၢကူာ်တကူာ်နီၤ ဒီပုၢ်ဒီဝဲၢ်. အဃိန့ၣ်ဒီး တုၤလၢတၢ်တဲဝဲခါန့ၣ်ဒီး ဒီပုၢ်ဒီဝဲၢ်နီၤ အဲၣ်ဒိးဒုးသ့ၣ်ညါပရ့သၣ်တစဲးဖိမ့ၢ်နီၤ, အံၤ ယပာ်လီၤဝဲဘၣ်ဃးလၢတၢ်ကတီၢ်ထံးအံၤနီၤ, YouTube channel အမံၤတဖျၢၣ်မ့ၢ်နီၤ ကဲဒၣ်ယကၠီလီၤမ့ၢ်နီၤ, အဝဲန့ၣ်ဒၣ်ခါဆူညါနီၤ, ဘၣ်သ့ၣ်သ့ၣ်န့ၣ် အကစၢ်န့ၣ်မ့ၢ်နီၤ ကတဲဝဲဒၣ်တၢ်လၢပျၢၤလီၤက့လီၤမ့ၢ်နီၤ ဒီပုၢ်ဒီဝဲၢ်, တၢ်နီၢ်ကီၢ်မ့ၢ်ဂ့ၤနီၤ ဒ်သိးဝဲဖးလံာ်ဖးလဲၢ်, ဒ်သိးတၢ်လၢပကတဲမ့ၢ်နီၤ တၢ်တဲ ဒ်သိးတၢ်လၢပျၢၤသ့ၣ်တဖၣ်န့ၣ်မ့ၢ်နီၤ အဝဲန့ၣ် အဝဲကစးထီၣ်တဲဝဲမ့ၢ်နီၤ သနာ်က့လၢဘၣ်စၢၤမ့ၢ်နီၤ YouTube တဖျၢၣ်အမံၤ န့ၢ်ကလီဟ့ၣ်ကလီ ဒီပုၢ်ဒီဝဲၢ်နီၤ, သနာ်က့န့ၣ် အကစၢ်တဘျီညါသူၣ်ဆူၣ်သးဂဲၤထီၣ်က့ၤလၢ ကတဲတၢ်လၢပျၢၤ, ကတဲတၢ်ပူမ့ၢ်ဂ့ၤ တၢ်နီၢ်ကီၢ်မ့ၢ်ဂ့ၤမ့ၢ်နီၤ, တၢ်တဲအဂုၤအဂၤမ့ၢ်ဂ့ၤမ့ၢ်နီၤ, သနာ်က့ဒီးပှၤကညီဖိပကဘၣ်ဟ့ၣ်ဂံၢ်ဘါသးလီၤ ဒီပုၢ်ဒီဝဲၢ်နီၤ, လဲၤဟ့ၣ်ဂံၢ်ဘါစၢၤ ဘၣ်ဃးလၢ subscribe နီၤ ကိး like ကိး share နီၤ ဒီပုၢ်ဒီဝဲၢ်. အဃိန့ၣ်နီၤ တၢ်မံၤတမံၤဂ့ၤ ပတမၤယံာ်မၤနီၢ်သးလၢၤဘၣ် ကလဲၤကနၣ်ကွၢ်လၢတၢ်တဲတဘျီဖိ ပှၢ်တဘျီန့ၣ်နီၤ ဘၣ်ဃးလၢမိၤဆိဖးဒိၣ်တပိၢ်ဖီဒီး သကိးမိၤဆိဖးဒိၣ်သၢဂၤန့ၣ်နီၤ, တဲလိာ်သးဘၣ်နၢ်ဘၣ်နၢ်နၤဧၢ ထီၣ်ဒၣ်လၢမုၢ်ထီၣ်တခီလီၤနီၤ. တဘျီန့ၣ်နီၤ ဖျိလီၤ တဲဝဲနၤ ဖျိ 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 ဖျိနၤ, ပှၢ်မ့ၢ်ဘၣ်တဲလၢအဖုန့ၣ်နီၤ ထီၣ်ဝဲတၢ်လူၢ်တလူၢ်ပျိဘျီန့ၣ် တဲဝဲ, ကွၢ်လီၤကၠိဒၣ်န့ၣ်နၤ ဖျါလီၤတၢ်လီၢ်တၢ်ကျဲဒီးန့ၣ်နၤ. တဘျီန့ၣ်နီၤ ပှၤဘၣ်ဃးလၢဒိၣ်ဖုပကတဲမးနီၤ မိၤဆိညါပှၢ်ကတၢၢ်တဂၤန့ၣ် တဲဝဲ, ကၠီဒီးဘီဖးထီတဘ့ၣ်နၤဧၢ ဆ့ၣ်နီၤဝံၣ်ကသူၣ်သးယၢ်ခီ ယၢ်ခီ ယၢ်ခီနၤ, တဲထီၣ်ဝဲတပိၢ်ဖီန့ၣ် ကဲဒိၣ်ဖု အိၣ်ဘှံးအိၣ်သါတတဲတီမးနီၤ. ဆ့ၣ်နီၤအိၣ်ဘှံးအိၣ်သါဝဲတဖျဲၣ်အပူၤဒီးယ့ၣ်နၤ ကွၢ်လီၤဝဲအဘီတဘ့ၣ်န့ၣ်နၤဧၢ, မိၤဆိဖးဒိၣ်တပိၢ်ဖီန့ၣ်နီၤ ကွၢ်ဃီဝဲဒိၣ်ဖုမိၤဆိဖးဒိၣ်တဂၤန့ၣ်ဝဲ, အပှၤတမ့ၢ်ဘၣ်နၤဒိၣ်ဖု အဝဲဒီးကွၢ်ကွၢ်နဘီတဘ့ၣ်ဒံး ဘၣ်ဒီးတယၢၢ်ဖးဂ့ၤယါနၤ, အါ ဘီတဘ့ၣ်န့ၣ် တမ့ၢ်တၢ်ကလီကလီဘၣ်ဒိၣ်ဖုဧၢ, ဘၣ်ဃးလၢတၢ်ဖိတၢ်လံၤလၢအဒူအကိးအဝံနါဒုး မ့ၢ်တိၢ်နီၣ်သးဘီတဘ့ၣ်အံၤ, အါတက့ၢ်လၢဂံၢ်အဘါလီၤကၢ်နီၤ, မ့ၢ်တသံဘၣ်န့ၣ် တမ့ၢ်လၢပကတဲမးနီၤ ကံၣ်ယံာ်ယံာ်လၢကံၣ်တဖျိးလီၤဘၣ်မးနီၤ. တဘျီန့ၣ် မိၤဆိဖးဒိၣ်တပိၢ်ဖီန့ၣ်နီၤ ဖီထီၣ်ဝဲနၤ ဒိၣ်ဖုဖးမိၤဆိဖးဒိၣ်နၤဘီန့ၣ်တဲဝဲ, ပှၢ်ဘီတဘ့ၣ်ဒီးတယၢၢ်မူနီၢ်နၤဧၢ တယၢၢ်ဖးဃၢၤယါတဲဝဲ. တဘျီန့ၣ်နီၤ မိၤဆိဖးဒိၣ်နၤကွၢ်ဃီဝဲမိၤဆိတပိၢ်ဖီန့ၣ် ကဲဒိၣ်ဖုဧၢ, တၢ်လီၢ်တၢ်ကျဲဒီးန့ၣ် သးကွၢ်ဒီးကဘၣ်မ့ၢ်ဖဲတၢ်လူၢ်တလူၢ်န့ၣ်ဧါဒီး, အပှၤမ့ၢ်လီၤဒိၣ်ဖုဧၢ, တၢ်လူၢ်တလူၢ်န့ၣ်လီၤတဲဝဲ. အဝဲအံၤနီၤ ဖဲတၢ်လူၢ်တလူၢ်န့ၣ် တၢ်ကပၤလိၤန့ၣ် တၢ်ဖိတၢ်လံၤခီၣ်လီၢ်ဒုးသူပာ်လီၤ, နလဲၤထီၣ်ဝဲဒၣ်လၢထးတခီန့ၣ်ဒံးဧါဒိၣ်ဖု. အဝဲန့ၣ်နီၤ မီတမီန့ၣ်ကအိၣ်ဖဲလီၤ. တၢ်လီၢ်တၢ်ကျဲဒီးန့ၣ် မ့ၢ်ဒၣ်ပကတဲမးနီၤ ဘူးထီၣ်ဘူးလီၤဒီးသးတ့ထီၣ်ဒဲဖိကၠီအလီၢ်န့ၣ် ဘူးဝဲဒၣ်ဒီးမီတမီန့ၣ်လီၤမးနီၤ. တဲလိာ်သးဘၣ်နၢ်ဘၣ်နၢ်နၤ က့န့ၣ်နီၤ မိၤဆိဖးဒိၣ်နၤနၤ ထုးထီၣ်ဒီးမိၤကျိဖျၢၣ်ဃဲဃဲနၤ, အိးထီၣ်မ့ၢ်ခံဖၢသၢဖၢနၤ တၢ်လီၢ်တၢ်ကျဲဒီးန့ၣ်ဒုးသးကွၢ်ဘၣ်ယၤတဆူၣ်ဘၣ်. ပှၢ်နတၢ်ကစၢ်အိၣ်မူနီၤနီၤ ခိၣ်တိကါမၤသးသးတနာ်အီၤနၤဒိၣ်ဒိၣ်ဘၣ်နၤဒိၣ်ဖု, ထံၣ်ဝဲဒၣ်လၢနဖိခွါတဂၤနီၤ ကဲထီၣ်သးဒုးဘၣ်ဒီး အကစၢ်ဆူၣ်ဒီးကစၢ်မူနီၢ်လီၤဒိၣ်ဖု, ဘၣ်ဃးလၢတၢ်လီၢ်တၢ်ကျဲတက့ၢ်န့ၣ် တဲလိာ်သးဘၣ်နၢ်ဘၣ်နၢ်နီၤ အိၣ်ဘှံးဝဲဖဲကပၢၤကဝါခုၣ်လီၤနီၤ ကနၣ်ဖဲလီၤဘှံးဘျါလီၤန့ၣ်တဲဝဲ. ကဲကဲကဲ မိၤဆိဖးဒိၣ်တပိၢ်ဖီန့ၣ် တဲထီၣ်ဝဲပကဖျိးလီၤဒိၣ်ဖုတဲဝဲ. တဘျီန့ၣ်နီၤ စဲးလီၤဝဲကစၢၢ်လီၤတဲဝဲ. တဘျီန့ၣ်နီၤ လီၤ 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 လီၤနီၤ လီၤတုၤဝဲကစၢၢ်ခီၣ်ထံးလီၤန့ၣ် လဲၤကဒါဝဲနၤ ပှၢ် ပှၢ်ဖးဒိၣ်တဘ့ၣ်လီၤယ့ၣ်တဲဝဲ. တဘျီန့ၣ် တၢ်မၤဘှ့ၣ်ယုာ်ဒီး တၢ်ဖိတၢ်လံၤနၤ မၤသးလၢအယံၤအဘူးနီၤ, ဒ်သိးလံၣ်ဖိဃဲဖိထိၣ်ဖိလံၣ်ဖိနာ်က့သ့ၣ်နၤ ကိးသီပူၤဘ့ၣ်ပူၤဒုပူၤဒုတဲဝဲ. လဲၤတလၢထီၣ်က့ၤဝဲပှၢ်တဘ့ၣ်လီၤန့ၣ်နီၤ ပှၢ်ဘၣ်ဃးလၢပကတဲမးနီၤ မိၤဆိဖးဒိၣ်နၤတဲဘၣ်ကဲအိၣ်ခိးဆိ သီၣ်သဲနီတဂၤတဂ့ၤအီၤ ဆ့ၣ်နီၤနီၤ ကွၢ်လိာ်သးဘျးဘျးယါန့ၣ်ကဲလံ, သးကကွၢ်ကွၢ်တဘျးဖိမးနီၤ, မ့ၢ်အပိၢ်အပၢ်ကမၤသးဒ်လဲၣ်. တဘျီန့ၣ်နီၤ ဖဲပှၤဆ့ၣ်နီၤအိၣ်ဘှံးအိၣ်သါဆၢကတီၢ်နီၤ မိၤဆိဖးဒိၣ်တဂၤန့ၣ် ပာ်လီၤဝဲကျိဝၣ်ထီၣ်မီၤဒီးအဘီလီၤန့ၣ်တဲဝဲ, ထုးထီၣ်ဝဲပနဲတဘိနီၤ ပနဲကိၢ်ဃီနီၤ, ဒ်သိးလၢခံလၢပျၢၤနီၤ ပှၤသူဝဲပနဲကိၢ်ဃီသ့ၣ်တဖၣ်တဲဝဲ မၤသးဒိၣ်လီၤယ့ၢ်ဘၣ်နၤ, မၤသး ပနဲတဘိန့ၣ် ကထဲသိးစုဆၣ်လီၤတဲဝဲ. မၤထီၣ်စုဒ်သိးပှၤဘါလီၤနီၤ တဘျီန့ၣ်နီၤ ရိးထီၣ်ဝဲမတၤလဲၣ် တဲဘၣ်ဝဲနၤ, မ့ၢ်ပကတဲမးနီၤ တၢ်ထိးကဖၣ်သၣ်ကမဲာ်ဧါ မ့တမ့ၢ်ဘၣ်န့ၣ် မ့ၢ်တၢ်အူတၢ်ပီဒုးတဲတဘၣ်ဘၣ်. တဖျဲၣ်ဖိနီၤ ပာ်လီၤဝဲဒၣ်ပနဲတဘိန့ၣ် ဖဲခီၣ်ထံးန့ၣ်ဃဲဃဲနီၤ, ဒွဲထီၣ်ဝဲပနဲတဘိနာ်က့သ့ၣ်န့ၣ် တၢ်တကဲဘၣ်တဲဝဲ. ဒွဲတဝီဝီဒီးတၢ်တကဲ ဒွဲခံဝီဝီဒီးတၢ်တကဲနၤဧၢ. ကဲ အဝဲအံၤ တနၤညါန့ၣ် ပဘၣ်ဃုန့ၢ်သ့လၢအဒိၣ်ဒိၣ်လီၤ. သ့လၢပကတဲမးနီၤ တၢ်ဖိတၢ်လံၤလၢအဒူအကိး မၤသးဒီးခွဲးမ့ၢ်ဂ့ၤ ထီၣ်မ့ၢ်ဂ့ၤ တညီဘၣ်အဂီၢ်န့ၣ်, တၢ်သ့ၣ်တဖၣ်ကစၢ်ဆူၣ်မး ဘၣ်မနုၤဃိလဲၣ် နကဘၣ်ပျံၤလၢဘီသိၣ်နီၤ, ဒ်သိးတၢ်ကစိၤတၢ်ကစၢ်လၢအဆိသ့ၣ်တဖၣ်မၢလီၤန့ၣ်, ပှၤသ့ၣ်တဖၣ်ထီၣ်သ့ၣ်ခံတလီၤဆီဒီး ပှၤကညီထီၣ်သ့ၣ်ဘၣ်, ခံမံၤမံၤနီၤန့ၣ်, တၢ်လီၢ်တၢ်ကျဲဒီးဒ်သိးဒွဲၣ်ထီၣ်ဝဲပနဲတကဲအီၤလီၤန့ၣ်, တနၤညါဒုး အဝဲဒုးမံတချုးဘၣ် ပကဘၣ်မၤလၢဘၣ်တယိၣ်လီၤနၤ. တဘျီန့ၣ်နီၤ မိၤဆိဖးဒိၣ်တဂၤနၤ ကွၢ်ဃီၤဝဲမိၤဆိဖးဒိၣ်တပိၢ်ဖီန့ၣ် ကဲဒိၣ်ဖုဧၢ, ဝံၤဒီးထၢၣ်မိၢ်ဖိ, ကၠီစု ကၠီဝဲဒၣ်ကျိလၢစုလိၤဘၢဘၢနီၤ ဒုးလီၤတူၢ်အီၤနီတစဲးတဂ့ၤအီၤ. သမံသမိးဝဲနီၤ တီၢ်ပျိၢ်သ့ၣ်မတၤဝံၤတံၤလီၤဝဲနီၤ မိၢ်မိၢ်နီၢ်နီၢ်လီၤန့ၣ်တဲဝဲ, ဝံၤထီၣ်က့ၤဝဲတၢ်ဘိၣ်တၢ်စၢၤလီၤန့ၣ် ထီၣ်လီၤတဲဝဲ. တဘျီန့ၣ်နီၤ ပီဝဲမိၤဆိဖးဒိၣ်နီၤ ဒီးတပိၢ်ဖီခံန့ၣ် ဘၢဘၢ တဘိဘိတယံၤယံၤနီၤ ထီၣ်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 , ကွၢ်ကၠိဝဲလၢအယံၤနီၤ ပှၤမၤသးတၢ်အုၣ်ဂီၤခံတဒုတဲဝဲ. တၢ်အုၣ်ဂီၤခံတဒုန့ၣ်နီၤ ပှၤမၤသးဒ်သိးအိၣ်မးဂၢၢ်တ့ၢ်တဲဝဲ, တၢ်ကွၢ်လီၤဝဲသ့ၣ်ဘျးဘျးဘျးန့ၣ်လီၤနီၤ. တဘျီန့ၣ်နီၤ မိၤဆိဒိၣ်ကတၢၢ်နၤ တထံၣ်ဝဲဘၣ်တဲဝဲ လဲၤလၢတၢ်မဲာ်ညါလီၤမးနီၤ. တဘျီန့ၣ် မိၤဆိဖးဒိၣ်တပိၢ်ဖီတဲဝဲ ကဲဒိၣ်ဖုဧၢ အိၣ်ခိးဆိတဘျီဖိတဲဝဲ. အ့ဟ့မတၤလဲၣ်ဒိၣ်ဖု ထံၣ်တၢ်လီၤတူၢ်လီၤဆီမ့ၢ်မ့ၢ်ဧါနၤ, နကွၢ်ကွၢ်ဒ်လၢသ့ၣ်နီၤ, အဒ့အဒိၣ်ကတၢၢ်တဒ့န့ၣ် အကြၢးပူၤန့ၣ် တၢ်အုၣ်ဒ်န့ၣ် ဆၢထၢၣ်ကွၢ်နၤန့ၣ် နကွၢ်ဒ်ဝဲ. တဘျီန့ၣ်နီၤ ဘၣ်ဃးလၢပကတဲမးနၤ ဒိၣ်ဖုညါပှၢ်ကတၢၢ်ဂၤနီၤ ကွၢ်ဝဲလီၤလီၤဝဲမိၤဆိဖးဒိၣ်တပိၢ်ဖီနီၤ နဲၣ်ဃီၤဝဲအစုန့ၣ်တဲဝဲ. ကွၢ်ဝဲမူနီၢ်နီၢ်န့ၣ်နီၤ ပှၤတၢ်အုၣ်ဒ်န့ၣ်နၤဧၢတဲဝဲ, မဲာ်သၣ်ဝါမၢယုၢ် တဟိတဂဲၤတသီၣ်သဲနီတမံၤဘၣ်တဲဝဲ. တဘျီန့ၣ်နီၤ မိၤဆိဖးဒိၣ်ဒိၣ်ကတၢၢ်ဂၤတဲဝဲ ကဲ အဝဲသုသၢဂၤအိၣ်ခိးဆိဘၣ်အံၤနီၤ, သးကကွၢ်ကျဲၤကွၢ်တဘျီဖိတဲဝဲ. တဘျီန့ၣ်နီၤ မိၤဆိလၢဒိၣ်ကတၢၢ်ဂၤလဲၤထီၣ်ဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်တဲဝဲ ကွၢ်စူၣ်ဝဲနၤဧၢ, ခးဒုတုၤ မ့ၢ်ခးဒုဘၣ်ဒုလီၤဒ်လံ. တဘျီန့ၣ်ကွၢ်ဝဲလိၤလိၤနီၤ ပညိၣ်ဝဲနၤလိၤလံဧါ လိၤလံဧါန့ၣ် တၢ်သီၣ်မၤကျါတဲဝဲ. ပှၤတၢ်တပိၢ်ဘၣ်နၤဧၢတဲဝဲ. အတၢ်တပိၢ်ဘၣ်ဘျီန့ၣ်နီၤ ပှၤမၤသးဒ်သိးတၢ်သ့တၢ်ဘၣ်အိၣ်ဝဲနီၤ မိၤဆိလၢညါတုၤလၢပကတဲမးနၤ ပာ်လီၤသးဖးတံၢ်လီၤတၢ်သ့တၢ်ဘၣ်အိၣ်လီၤနီၤ တကဲနမှဲၤအိၣ်တဲဝဲ. တဘျီန့ၣ်နီၤ ရိးထီၣ်ဝဲတၢ်သ့တၢ်ဘၣ်နၤဧၢ တၢ်အူတၢ်ပီဖဲကျိအိၣ်ထီၣ်ဘျီန့ၣ်တဲဝဲ. ပညိၣ်ဝဲလိၤလိၤဖဲတၢ်အုၣ်ဒ်န့ၣ်ဘျီန့ၣ်တဲဝဲ. တၢ်ပအူထီၣ်လံနၤဧၢ ပှၤတီပျိၢ်လီၤကထြုးဝဲနၤ တၢ်ဘှံးတၢ်ဘှီၣ်န့ၣ်တဲဝဲ. တၢ်အုၣ်ဒ်န့ၣ်လၢသ့ၣ်ကြၢးပူၤန့ၣ် လီၤတဲာ်မးဝံၤ ပအူတဲဝဲ. လီၤတဲာ်ဝံၤပအူဘျီန့ၣ်နီၤ ပှၤတဘျီန့ၣ်နီၤ မိၤဆိဖးဒိၣ်တဲဝဲ ကဲအဝဲဝံထီၣ်ထၢၣ်ဖိမီၤဖိ ကျိဖိဝၣ်ဖိန့ၣ်နီၤ ကဲအဝဲအံၤန့ၣ် ပကလဲၤထီၣ်လိၤလိၤဖဲတၢ်အုၣ်လီၤတဲာ်တဒုန့ၣ်တဲဝဲ. တဘျီန့ၣ်နီၤ ထီၣ်လီၤတဲဝဲ ထီၣ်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  တုၤဒၣ်လၢတၢ်အုၣ်လီၤတဲာ်ဒုန့ၣ်နီၤ ဃုဝဲတဘၣ်လၢၤဘၣ်တဲဝဲ. ပှၤတမ့ၢ်ဘၣ်နၤ ခးလီၤတဲာ်ဖဲအံၤဒီးဒိၣ်ဖု ဒီးမိၤဆိဖးဒိၣ်တပိၢ်ဖီန့ၣ် တဲဝဲဒၣ်အီၤ မ့ၢ်ယဲဒိၣ်ဖုနတၢ်အံၤ ဒီးတၢ်အံၤဒီးလီၤတဲာ်ဖဲဒီးဃုတဘၣ်တယၤတဘၣ်လဲၣ်နၤ, လူၤဃုဒံလူၤဃုဒံနၤဧၢ, သံတဂ့ၤဘၣ်မ့ၢ်အိၣ်ခူသူၣ်လၢတၢ်ကစီၣ်တၢ်ကတ့ကၠိကၠိဧါဒီး လူၤဃုလံနၤ နၤလူၤဃု ယၤလူၤဃုနီၤတဖျၢၣ်ဖိထံၣ်ဘၣ်တဲဝဲ. တဘျီန့ၣ်နီၤ ကွၢ်စူၣ်ဝဲလၢအယံၤနီၤ တၢ်အုၣ်ဒ်န့ၣ်တဲဝဲ, တဒုဃီဖဲခးဝဲလီၤတဲာ်န့ၣ်လီၤ လီၤဂာ်တဘၣ်နီတမံၤဘၣ်တဲဝဲ. ညိမးလၢသံကိၢ်ကၠီၤဝါကိၢ်ကၠီၤနီၤ ဖျါဒုဖျါဘၢၣ်စၢၤဖးညါတဲဝဲ. သနာ်က့န့ၣ် တၢ်က့ၤလၢပှၢ်ယီၤပူၤန့ၣ်နီၤ တၢ်ကတီၢ်ထံးန့ၣ် လီၤမၢ်ဝဲန့ၣ်လီၤတဲဝဲ. ပှၤဆ့ၣ်နီၤအိၣ်ဘှံးအိၣ်သါတဘျီဖိနၤဧၢ, ပှၤမိၤဆိဖးဒိၣ်တပိၢ်ဃီန့ၣ် ဘၣ်ကိၢ်ဘၣ်ဂီၤတၢ်ယ့ၣ်နီၤ ဘၣ်ဝဲတဘျီဒ်န့ၣ်. မိၤဆိဖးဒိၣ်တပိၢ်ဖီတဲဝဲ ကဲ ဒိၣ်ဖု အဝဲဆ့ၣ်နီၤအိၣ်ဘှံးအိၣ်သါဒုး မုၢ်ဖိလါဖိဒုးကဘၣ်န့ၢ်ပှၤတညီဘၣ်, ကလဲၤကွၢ်ကွၢ်မီတမီတဘျီဖိ, နကွၢ်ကွၢ်တၢ်အိၣ်သးတဘျီဖိမးနီၤ. တဘျီန့ၣ်နီၤ မၤကရီကဒါထီၣ်နၤ ဝံထီၣ်ဝဲထီၣ်မီၤလီၤန့ၣ် လဲၤဃီၤဝဲလၢမီတဘ့ၣ်န့ၣ်မးနီၤ. လဲၤဝဲဘူးထီၣ် ဘူးထီၣ်ဘူးထီၣ်လီၤန့ၣ်တဲဝဲ, ကွၢ်ဃီၤလီၤဝဲမီတဘ့ၣ်န့ၣ်နီၤ. ဝ့ၢ်တဲဝဲဒၣ် တထံၣ်လၢတၢ်ဖိတၢ်လံၤခီၣ်လီၢ်လၢၤဘၣ်, အိၣ်န့ၣ်ပှၤကညီခီၣ်လီၢ်လီၤတဲဝဲ. ဝ့ၢ်ပှၤကညီခီၣ်လီၢ်လဲၤလဲၤနၤဧၢ, ကွၢ်ဒီး ဖိဒံဖိသၣ်ခီၣ်လီၢ်မ့ၢ်ဂ့ၤ, သူၣ်က့သးပှၢ်ခီၣ်လီၢ်မ့ၢ်ဂ့ၤတဲဝဲ. လၢဃၢၤဒီးပှၤသူၣ်ပှၤကတဲဘၣ်နီၤ, ပှၤကညီဘၣ်နီၤနီၤဒုးမၤသးဒ်သိးခီၣ်ညါသးလဲၢ်ဒ်န့ၣ်တဲဝဲ. ပှၤမိၤဆိန့ၣ်ပတုာ်မၤခရု, အဝဲဒုးတ့ထီၣ်ပှၤစၢၤဒ့ဖိကၠီ, တနၤညါဒုး မ့ၢ်ကဲထီၣ်သးတမံၤဂ့ၤတမံၤဂ့ၤန့ၣ် ဘၣ်ကိၢ်ဘၣ်ဂီၤတဂ့ၤနီၤ. အဝဲအံၤတၢ်သ့ၣ်တဖၣ်န့ၣ် ဘၣ်တိပှဲၤလီၤ, တိပှဲၤမ့ၢ်တန့ၢ်ဘၣ်ဒုးတညီဘၣ်. အဝဲအံၤ မ့ၢ်ကွဲန့ၢ်မ့ၢ်လွဲသု မ့ၢ်ဆီၣ်နသု တမံၤဂ့ၤတမံၤဂ့ၤန့ၣ် နၤအီၣ်အီၤနီတဂၤတဂ့ၤအီၤ. တၢ်လီၢ်တီၤပကယီၢ်ဒုးလၢန့ၣ်လီၤ. တၢ်ဖိတၢ်လံၤန့ၣ် အဝဲကဖးအါယါကဖးပီယါမးနီၤ. အနီၢ်ကီၢ်န့ၣ် တၢ်သ့ၣ်တဖၣ်အံၤ မၤကဒါပမဲာ်ဒီး ကဝၢ်ကဒါပမဲာ်ဒုးလီၤတံၢ်လံ. တဘျီန့ၣ်နီၤ မိၤဆိဖးဒိၣ်န့ၣ် ထၢလၢထၢၣ်ပူၤနၤဧၢ တဲဝဲ ပကၠီၣ်သူသူလွံၢ်ဘိနၤ. ဘါထီၣ်တၢ်ထုကဖၣ်သၣ်ကမဲာ်တၢ်တဖျၢၣ်ဖိဘျီန့ၣ်တဲဝဲ, ဟ့ၣ်လီၤဝဲတပိၢ်ဖီတဘိဒီး တကိးခံဘိမးနီၤ ဒီးကစၢ်ကီၢ်တဘိတဲဝဲ, ကၢထီၣ်မ့ၢ်ဃ့အီၤ ပကၠီၣ်သူသူဖဲသးဟ့ၣ်လီၤသုန့ၣ်တဲဝဲ. တဘျီန့ၣ် မိၤဆိဖးဒိၣ်တပိၢ်ဖီနီၤဒီး ပကတဲမးနၤ မိၤဆိသ့ၣ်တဖၣ်န့ၣ် ကၢထီၣ်ဝဲပကၠီၣ်ဖဲအစုလိၤမတၤဝံၤလၢာ်ဘျီန့ၣ်တဲဝဲ. ကလံၤန့ၣ်အိၣ်ထီၣ်လံ တဲဝဲ, ကလံၤန့ၣ်အိၣ်ထီၣ်မး အိၣ်အိၣ်ဒီး ပှၤတ့ထီၣ်ဒဲဖိကၠီချုးဒၣ်နၤဧၢ, မၤလၢသးဒဲဖိကၠီလီၢ်လံၤတဲဝဲ, ပှၤလူၤဃုက့ၤဝဲဒဲဖိကၠီလီၢ်လံၤတဖျဲဖိနၤဧၢ, မိၤဆိဖးဒိၣ်တပိၢ်ဖီတဲဝဲ အိၣ်လၢန့ၣ် အိၣ်လၢန့ၣ် ဒိၣ်ဖုဧၢ, သးဒဲဖိကၠီလီၢ်လံၤအိၣ်လၢန့ၣ်တဲဝဲ, က့ၤစံၣ်ဃီၤဝဲလၢမိၤဆိဖးဒိၣ်တပိၢ်ဖီဒီး ပကတဲမးနီၤ ဒဲဖိကၠီလီၢ်လံၤဘျီန့ၣ်တဲဝဲ, ထီၣ်လံနၤဧၢ, တဘျီန့ၣ်နၤထီၣ်ယၤထီၣ်နၤထီၣ်ယၤထီၣ်ဒီး တုၤဝဲဒၣ်လၢဒဲဖိကၠီဝဲဒီးအိၣ်ဝဲဃဲနီၤ, ကလံၤဒုးပှၤမၤသးတလီၤကယၤနီထံၣ်ဒံးဘၣ်တဲဝဲ, ကလံၤန့ၣ်ဟဲမးအိၣ် အိၣ် အိၣ် အိၣ်, ပှၤတဘျီန့ၣ်မိၤဆိဖးဒိၣ်တဂၤနၤဧၢ, မၤထီၣ်ဝဲတၢ်သ့တၢ်ဘၣ်လီၤန့ၣ်နီၤ ပညိၣ်ထီၣ်ဝဲလၢမူခိၣ်လိၤလိၤလီၤန့ၣ်, ခးထီၣ်ဝဲနၤ ပအိၣ်ထီၣ်ဝဲတထံၣ်တဲဝဲ, ပအိၣ်ထီၣ်ဝဲတထံၣ်လီၤန့ၣ်နီၤ ကလံၤန့ၣ်လီၤကယၤကယီကယီကယီနၤ, မိၤဆိဖးဒိၣ်တပိၢ်ဖီတဲဝဲ အ့ ဒိၣ်ဖုန့ၣ်လိၤညါတၢ်ဟီလဲၣ် နခးထီၣ်မုၢ်နကျိထံၣ်ဒီးလီၤဂာ်ဒ်သိးကလံၤဖိမတၤဖိလီၤကယၤထီၣ်စဲးဖိမုၢ်, ဖးဆူညါ ဖးဆူညါ သီၣ်သဲတဂ့ၤ ကနၣ်ကွၢ်အဝဲဒုး, မ့ၢ်တဲနသုတမံၤဂ့ၤတမံၤဂ့ၤန့ၣ် စံၣ်လီၤကီလါဒ်နီၢ်ဂၤတဂ့ၤအီၤနၤ, တဘျီန့ၣ်အိၣ်ခိး, အိၣ်ခိး, အိၣ်ခိးနီၤ တဖျဲဖိကလံၤလီၤကယၤတဲဝဲ, ကလံၤလီၤကယၤလီၤန့ၣ်နီၤ မၤသးဒ်သိးသံၣ်ဒိၣ်ပှၢ်ဒိၣ်မးနီၤ, မုၢ်လီၤယၢၤဘီဘီလံ တၢ်ဆၢကတီၢ်ဝဲန့ၣ်, တၢ်ဆၢကတီၢ်ဝဲန့ၣ် မုၢ်လီၤယၢၤဘီဘီနာ်က့သ့ၣ်န့ၣ်တဲဝဲနီၤ မၤသးမုၢ်ဒုးလီၤဆဲးတၢ်ဖျါပူၤကွဲးပူၤကွဲးလီၤတဲဝဲ နၢ်ဟူထီၣ်လၢပှၤသးပှၢ်ကိးသူသီၣ်တဂၤတဲဝဲ, အ့ ဖိသ့ၣ်လံၤသ့ၣ်ဧၢ, အိၣ်ခိးဖှိၣ်သုဖဲသ့ၣ်ဖးဒိၣ်ဖိခီၣ်ထံးနီၤ, မုၢ်ဖိလါဖိဒီးဘၣ်ထီၣ်လံ, ဃုအီၣ်တၢ်ဒိးတၢ်လၣ်နၤဒီဒီနံၤညါ န့ၢ်အီၣ်ပှဲၤကဲလံနၤဧၢ, မၤကရီ မၤကရီနီၤ, မုၢ်မ့ၢ်ဟါလီၤဒုး က့ၤလၢကစၢ်ဒူကစၢ်တဝီဒုး တထံၣ်ပူၤနၢကျဲလၢၤဘၣ်နၤ, ပှၤလွံၢ်ဂၤန့ၣ် တုၤလၢနၢ်ဟူထီၣ်ဝဲဒီး ပှၤသူၣ်က့သးပှၢ်နၤ တယွဲၢ်ဃီၤဖဲမိၤဆိဖးဒိၣ်တဂၤနီၤဝဲ, ပှၤကွၢ်ထံလီၤသးတဂၤ, တဂၤတဂၤနၤ ကိးပူၤအီၣ်မးလီၤယံာ်လီၤတဝဲ အဝဲဒုးဂဲၤဒၣ်လံ ဒိၣ်ဖုဧၢ, ပလီၢ်သးသီၣ်သဲတဂ့ၤ, အဝဲတနၤညါကဲထီၣ်သးဒီးပှၤဒ်လဲၣ်တဲဘၣ်အီၤနၤ, ပှၤတဘျီန့ၣ်နီၤ, အိၣ်ခိး, အိၣ်ခိးနၤ, တဘျီန့ၣ် တၢ်သးပှၢ်န့ၣ်ကလုၢ်သီၣ်လီၤတဝဲ, အ့ ဖိသ့ၣ်လံၤသ့ၣ်ဧၢ, အဝဲဒီးတၢ်ဆၢကတီၢ်ဘၣ်လံအီၤ, က့ၤလံက့ၤလံ, လူၤပိာ်ကၠိၣ်က့ၤဖုဒီးလူၤဖိကၠိၣ်က့ၤဖါတံၢ်ခံအီၤ တဘျီန့ၣ်နီၤ ပှၤနၢ်ဟူထီၣ်ပှၤတဲသီၣ်ကဒၢကဒၢကဒၢနီၤ, မၤသးဒုး, နဖီၣ်သၣ်ဖျၢၣ်တဘၣ်ဘၣ်နၤဧၢ, တဲမတၤဒုးကျိၤလဲၣ်ဒုးတဲတဘၣ်ဘၣ်တဝဲ, ကအိၣ်ညီကအိၣ်ညီဂၤတဆံဆံဘျဲၣ်ယဲၢ်တဝဲ, သီၣ်ဘၣ်နံၤနူၤ, နံၤနူၤနံၤနူၤနီၤ တဘူးတယံၤဖဲအဝဲသ့ၣ်ကပိာ်ကပၤလီၤတဝဲ, သနာ်က့န့ၣ် ကွၢ်ကိၢ်ကွၢ်ဃၢၤဝးဝးဝးနီၤ တနၢ်ဟူတၢ် ပှၤကညီနီတဂၤဘၣ် နၢ်ဟူဝဲတၢ်ကလုၢ်သီၣ်ဝဲနီၤတဝဲ ပှၤတဘျီန့ၣ်နီၤ ထးခိၣ်လီၤဘျါထီၣ်လံနၤဧၢ, မိၤဆိဖးဒိၣ်တပိၢ်ဖီနီၤ ဒီးသကိးခံဂၤန့ၣ်, မ့မ့ၢ်မိၤဆိဖးဒိၣ်တဂၤန့ၣ် ဖီၣ်ဃာ်ဘီလီၤန့ၣ်နီၤ တံၢ်လီၤဝဲကျိဃဲဃဲဃဲနၤ, အိးထီၣ်ဒီးမိၤကျိမတၤဝံၤ, ဘၣ်ကိၢ်ဘၣ်ဂီၤတဂ့ၤနီၤ မ့ၢ်ကနၣ်သးကလုၢ်န့ၣ်တဘၣ်နီတမံၤဘၣ်, တၢ်လီၢ်တၢ်ကျဲတီၤအံၤ ပယီၤမ့ၢ်န့ၢ်န့ၣ် တၢ်ဖိတၢ်လံၤလၢပဂီၢ်ဒုးဘှါဘှါလီၤ, အဝဲအနီၢ်အဘျးသးဒီးတၢ်သ့ၣ်တဖၣ်အံၤအဃိန့ၣ်, တၢ်ဖိတၢ်လံၤနထံၣ်အခီၣ်လီၢ်နာ်က့န့ၣ် နကွၢ်တလီၤဂာ် တၢ်ဖိတၢ်လံၤခီၣ်လီၢ်ဘၣ်, နကွၢ်လီၤဂာ်ပှၤကညီခီၣ်လီၢ်, တကးဒံးဘၣ် တၢ်ဖိတၢ်လံၤခီၣ်လီၢ်သီသီနာ်က့န့ၣ် နလူၤဃုတထံၣ်ဘၣ်မးနီၤ, အဝဲခွဲးဘၢဝဲမၤကဒါပမဲာ်အဃိသတးန့ၣ်, ပကဘၣ်အိၣ်အီၤဂၢၢ်ဂၢၢ်လီၤ. လံၣ်န့ၢ်လီန့ၢ်ပှၤ ကွဲန့ၢ်လွဲန့ၢ်ပှၤသုတညီတဂ့ၤမးနီၤ. မိၤဆိဖးဒိၣ်နီၤ တဂၤတဲပျးဝဲနၤတတီၤတတီၤတတီၤနီၤ တဆီတဆီတုၤလၢကတၢၢ်ကတၢၢ်လီၤန့ၣ် တဲဝဲ တဘျီန့ၣ်နၤ ဖဲမုၢ်လီၤနုာ်နီၤ မုၢ်ဟါလီၤကယီကယီလီၤန့ၣ် တဲဝဲ, တၢ်အိၣ်မးဘှ့ၣ်ယုၢ်လၢ်တဲဝဲ, တၢ်အိၣ်ဘှ့ၣ်ယုၢ်လၢ်နီၤ မ့ၢ်ဘၣ်တဲလၢဖုၣ်န့ၣ် တဲဝဲ, လီၤတူၢ်လီၤဆီတအိၣ်နီတမံၤဘၣ် တၢ်ဖိတၢ်လံၤတမံၤမးတသီၣ်ဘၣ်တဲဝဲ, ကွၢ်လီၤကၠိတၢ်ဖဲမီန့ၣ်ဖျါနီၤ သူသူသူနီၤ မၤသးမုၢ်ဟါဒုး, ဒ်သိးလၢသံၣ်ဘိပှၢ်ပူၤနီၤ ဘၣ်ကိးကွဲးကွဲးနၤဧၢ လီၤပျီဒ်န့ၣ် နကွၢ်ကၠိဖျါလီၤတဲဝဲ အိၣ်ခိး, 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 အိၣ်ခိးနၤ တုၤလၢမုၢ်ဟါတုၤလီၤန့ၣ်နီၤ ပှၤလီၤဂာ်မးဒ်သိးပှၢ်တဘ့ၣ်န့ၣ်ပူၤန့ၣ်နီၤ တၢ်သးသမူတအိၣ်နီတမံၤဘၣ်တဲဝဲ, တဲကသွံဒၣ်နံၤနူၤ, နံၤနူၤ, နံၤနူၤနီၤ အီက့ၤဝဲနၤ ဒ်သိးဟဲကၠီတၢ်အီၣ်တၢ်အီတၢ်သူတၢ်သၣ်နီၤ, ဒ်သိးထံဖိနိဖိလၢလဲၤကၠီသ့ၣ်တဖၣ်န့ၣ်လီၤနီၤ စံၣ်လီၤကီးလၢဒ်နီတဂၤလၢၤဘၣ်တဲဝဲ, အိၣ်ခိးဒၣ်တဖျၢၣ်ဖိဒီးက့ၤတဲဝဲ ပှၤဂုၢ်ဖးဒိၣ်ဟဲဘျိၣ်တဘိတဲဝဲ, ဂုၢ်ဖးဒိၣ်ဟဲဘျိၣ်တဘိန့ၣ် အခီၣ်လီၢ်န့ၣ်နီၤ မၤသးသီၣ်ပကတဲမးနီၤ, တၢ်ဂုၢ်ဒုးမၤသးဒ်သိးအခီၣ်တအိၣ်ဘၣ်မးနီၤ ဘျိၣ်သီၣ်တဲဝဲ, ထိလီၤခိၣ်န့ၣ်နၤ ဟဲထီၣ်န့ၣ် လိၤဒၣ်လၢမိၤဆိဖးဒိၣ်တပိၢ်ဖီလီၤတကိးသ့ၣ်တဖၣ်ဟဲထီၣ်ကျဲတဲဝဲ ဟဲထီၣ်ဝဲဘူးထီၣ်, ဘူးထီၣ်ဘူးထီၣ်လီၤန့ၣ်နီၤ ပှ့ၢ်ကိာ်ပူၤအီၣ်ကွၢ်လီၤဝဲတဲဝဲ, ဂုၢ်တဘိန့ၣ်နီၤ တမ့ၢ်ဂုၢ်လၢပကတဲမးနီၤ အဂုၢ်အဂၤဘၣ် ဂုၢ်တဘိဖဲ ပကတဲမးနၤ ဖုသးပှၢ်လၢညါနီၤ ဂုၢ်ဖးဒိၣ်တဝီနီၤ, တချုးလၢတဝီကဲထီၣ်ဒံးဘၣ် ဂုၢ်ဖးဒိၣ်ဖုသးပှၢ်တဂၤန့ၣ်, ဒ်သိးပကတဲမးနီၤ တဘိဃီဃီန့ၣ်လီၤတဲဝဲ ဟ ဟဲထီၣ်ဝဲဘူးထီၣ် ဘူးထီၣ် ဘူးထီၣ်ဘျီန့ၣ် တဲဝဲ တဘျီန့ၣ်နီၤ ပတုာ်မၤကြၢးတဲဝဲ, ကစီၤထီၣ်ခိၣ်သၣ်ဃံဒီး ဂုၢ်သီကစီၤထီၣ်ခိၣ်သၣ်ဃံန့ၣ်ဝဲ, လူၤနၢတၢ်ကယီ ကယီကယီနၤဧၢ, ထိလီၤခိၣ်လၢမိၢ်န့ၣ်ဖျိတဲဝဲ, လဲၤဝဲဘူးထီၣ်ဘူးထီၣ်ဘူးထီၣ်ဘျီန့ၣ်နၤ ပှၤတဘျီန့ၣ်နၤဧၢ လၢအယံၤန့ၣ်ဝဲ, လၢအယံၤန့ၣ်နီၤ ဂုၢ်ဟဲတဘိဒီးယံၤတဲဝဲ, ပှၤဂုၢ်တဘိန့ၣ် မၤသးချံဝီအိၣ်နၤ, မၤသးဒ်သိးဂုၢ်လၢထိလီၤခိၣ်ဖဲ မိၤဆိဖးဒိၣ်တပိၢ်ဖီဒီးသကိးဟဲဝဲနီၤ, ကျဲလိၤဖဲန့ၣ်ဂုၢ်တဘိန့ၣ် အမဲာ်သၣ်ချံတကပီၤဘၣ်တဲဝဲ, ဟဲဝဲဒၣ်လၢပှၢ်ယိၤတဘိန့ၣ် မဲာ်သၣ်ချံကပီၤတဲဝဲ, ပှၤဟဲဝဲဘူးထီၣ်ဘူးထီၣ်နၤဧၢ, ခံဘိန့ၣ်ထံၣ်လိာ်သးလီၤန့ၣ်နီၤ တရံးလိာ်သးလံတဲဝဲ, ပှၤတရံးလိာ်သးကစီၤထီၣ်ခိၣ်နၤဧၢ, သးတဖိမၤစွံစွံစွံနၤ တဘျီန့ၣ် မိၤဆိဖးဒိၣ်တပိၢ်ဖီန့ၣ် သ့ၣ်ညါဝဲလံနီၤ, ဂုၢ်လၢပကတဲမးနၤ ဟဲပိာ်ဝဲသးခီၣ်လီၢ်တဘိအံၤ ကဘၣ်မ့ၢ်ဖုသးပှၢ်န့ၣ်လီၤတံၢ်လံ. မ့မ့ၢ်ဂုၢ်လၢအဂၤတဘိန့ၣ် မ့ၢ်ဖုသးပှၢ်နီၤ ပှၢ်ကစၢ်, မ့ၢ်ပှၢ်ကစၢ်အလံၤဧါဒုးတဲလီၤတံၢ်တဘၣ်ဘၣ်. တဘျီန့ၣ်ဒီး မိၤဆိလၢဒိၣ်ကတၢၢ်န့ၣ်ဝဲသဲသီၣ်တဂ့ၤနီၤ, ကွၢ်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  အဂ့ၢ်အကျိၤအမၤသးဒ်လဲၣ်မ့ၢ်နီၤ. ပှၢ်တဘျီန့ၣ်နီၤ တဖျဲၣ်ဖိ တရံးလိာ်သးနၤဧၢ, ပှၢ်လူၤဖျးလိာ်သးန့ၣ်တဝဲ လူၤဖျးလိာ်သးချုးလီၤန့ၣ် ဂုၢ်ခံဘိန့ၣ်နၤဧၢ, ဘံပာ်လိာ်သးဖဲနၤဧၢ, သ့ၣ်ဘျ့ၣ်ဝၣ်ဘျ့ၣ်နၤပှၢ်. တဘျီန့ၣ်နီၤ ဘံဒီးဘံ နၤဘံယၤဘံ နၤအ့ၣ်ယၤအ့ၣ်နၤ ပှၢ်လဲၤသးတစ့ဖိနီၤယ့ၣ်တဝဲ. တဘျီန့ၣ်နီၤ ပှၢ်မၤသးဂုၢ်လၢပကတဲမးနီၤ အဒိၣ်ကတၢၢ်ပကတဲမးနၤ ဟဲထီၣ်ဝဲဒၣ်ဖဲပကတဲမး မိၤဆိဖးဒိၣ်ဒီးတကိးဟဲထီၣ်ဝဲခီၣ်လီၢ်နီၤ. ပှၢ်လူၤတဃိဝဲဂုၢ်ဖးဒိၣ်တဘိန့ၣ်ဝဲ, လူၤတဃိဝဲဂုၢ်ဖးဒိၣ်လၢအမဲာ်ချံကပီၤတဘိန့ၣ်မ့ၢ်နီၤ. ပှၢ်တဘျီန့ၣ်လီၤလံနၤ က့ၤလီၤဝဲပှၢ်ယိၤန့ၣ်နီၤ ကဒၢ ကဒၢကဒၢကဒၢနီၤ, လီၤမၢ်ဝဲန့ၣ်လီၤတဝဲ. ပှၢ်တဘျီန့ၣ်နီၤ တသီၣ်သဲနီတဂၤလၢၤဘၣ်နၤဧၢ, ကွၢ်ထံၣ်လိာ်သးတဂၤတဂၤနၤ တၢ်အိၣ်မၤဘှ့ၣ်ယုာ်တဝဲ. အိၣ်ခိး အိၣ်ခိး အိၣ်ခိးနီၤ ဘူးထီၣ်လၢဖီဖီမုၢ်လီၤန့ၣ်တဝဲ. လၢအယံၤန့ၣ်နၤဧၢ တဝဲ ပှၤဟဲတဒူၣ်, ပှၤဟဲတဒူၣ်န့ၣ် အဝဲဒုးကဘၣ်မ့ၢ်ပှၢ်ကစၢ်လီၤတံၢ်လံ. မိၤဆိဖးဒိၣ်နီၤလၢအဒိၣ်ကတၢၢ်တဂၤန့ၣ် ကွၢ်ဃီၤဝဲတကိးခံဂၤဒီးတပိၢ်ဖီန့ၣ်, ကဲဒိၣ်ဖုဧၢ, အဝဲအံၤန့ၣ် မ့ၢ်ဟဲကွဲမ့ၢ်လွဲန့ၢ်ပှၤန့ၣ် စံၣ်လီၤကီးလးဒံးတဂ့ၤအီၤ, တဘၣ်သီၣ်ဘၣ်သဲနီတဂၤတဂ့ၤတဝဲ. ပှၢ်တဘျီန့ၣ် အိၣ်ခိး အိၣ်ခိး အိၣ်ခိးနီၤ ပှၤသ့ၣ်မၤဟဲလံနီၤ ကၠိဝဲဘိကပီၤပာ်တဝဲ. ဟဲဝဲဘူးထီၣ် ဘူးထီၣ် ဘူးထီၣ်လီၤန့ၣ်ဒီး လီၤဂာ်ဒ်သိးအဝဲသ့ၣ်အိၣ်ဝဲသ့ၣ်တခံလွံၢ်ဂၤန့ၣ် ပှၤဟဲလၢပှၢ်ယိၤသ့ၣ်တဖၣ်လီၤဂာ်သ့ၣ်ညါဝဲသ့ၣ်အိၣ်ဝဲန့ၣ်တဝဲ. အၢ ဖါတံၢ်, အၢ ဖါတံၢ်, သုဟဲဃုအီၣ်ဃုအီၣ်ဒီးမ့ၢ်ယၤဒီးဖါတံၢ်. ပှၤအိၣ်မးဘှ့ၣ်ယုာ် မိၤဆိဖးဒိၣ်တဝဲ သီၣ်သဲတဂ့ၤအီၤ သီၣ်သဲတဂ့ၤအီၤ ကိးကနၣ်ကွၢ်ဒံးကလံတဝဲ. အပှၢ်ဖါတံၢ်ဧၢ လၢမုၢ်ဆါကလံမ့ၢ်နီၤ ဒ်သိးထံၣ်ဝဲနသုမ့ၢ် သနာ်က့န့ၣ် သးဖုမၢလီၤသု, အဝဲဒီးလဲၤအိၣ်တကိးဘၣ်မ့ၢ်နီၤ ပတဝီဖဲအံၤနီၤတဝဲ. ပှၤတသီၣ်သဲနီတဂၤဘၣ်နၤ ဟဲဝဲဘူးထီၣ် ဘူးထီၣ် ဘူးထီၣ်နၤ. ပှၤတုၤဖဲမီကတီၢ်ထံးတဘိယံၤလီၤဒီး မၤသးအဂၤအါနီၤ အိၣ်လွံၢ်ဂၤယဲၢ်ဂၤဒီးယံၤတဝဲ. ကၠီၤထီၣ်ဝဲဒၣ်ကၠိဝဲဘိလူၤတၢ်ဖီခိၣ်န့ၣ် ကပီၤကပြုၢ်ပာ်ထီၣ်ယံၤလီၤတဝဲ. အပှၢ်ဖါတံၢ်ဧၢ, နသုဟဲဃုအီၣ်ဃုအီၣ်တၢ်ဒီး တလဲၤလၢပဒူပတဝီလဲၣ် နသုသ့ၣ်တဖၣ်အံၤ. သနာ်က့န့ၣ်နၤလၢပတဝီန့ၣ်နီၤ အံၤဒီးသးဖုဒီးမၢလီၤပှၤမ့ၢ်နီၤ မၢဟဲကၠိသု, အဝဲလဲၤအိၣ်တကိးဘၣ်မ့ၢ်နီၤ သနာ်က့ ပနမၤဘံဘူစၢၤသၢသုနီတမံၤဘၣ်. သနာ်က့န့ၣ် သးဖုဒီးတူၢ်လိာ်ခီဆၢသုလီၤ စံၣ်လီၤဖါတံၢ်ဧၢတဝဲ. ပှၤတဘျီန့ၣ်ဒီး ဘၣ်ဃးလၢဖါတံၢ်နၤ မိၤဆိဖးဒိၣ်ဒိၣ်ကတၢၢ်တဂၤန့ၣ်နီၤ, တဲထီၣ်ဝဲဒၣ်ပကတဲမးတပိၢ်ဖီတကိးန့ၣ် သီၣ်သဲတဂ့ၤအီၣ်ကိးဆၢတဂ့ၤ. မိၤဆိဖးဒိၣ်တပိၢ်ဖီန့ၣ်လၢသးပူၤန့ၣ်နီၤ ပှၤမၤသးပကတဲမးနၤ တၢ်သ့တၢ်ဘၣ်အိၣ်ဒီးက့ၤတကဲးတမှဲၤဖိနၤ, တဲထီၣ်ဝဲဒၣ်မိၤဆိဖးဒိၣ်န့ၣ် ကဲပခးကွၢ်ဒ်ယနၤဒိၣ်ဖု အိၣ်ခိးအိၣ်ခိး, ပှၤတဘျီန့ၣ်နီၤ ဟဲလီၤဘူးထီၣ်တကုာ်ဒီးဝဲလၢမၤသးဖိသၣ်ခွါဒိၣ်တုာ်ခိၣ်ပှဲၤတဂၤန့ၣ်ဝဲ. မိၤဆိဖးဒိၣ်တပိၢ်ဖီန့ၣ် အသူၣ်ကံၢ်သးလဲပူၤန့ၣ် ဒ်လဲၣ်ဃီလဲၣ် တဲတဘၣ်ဘၣ်နီၤ ကခးခးလီၤတဝဲ. မိၤဆိဖးဒိၣ်တပိၢ်ဖီန့ၣ် ပှၤညိလီၤဝဲကျိလိၤလိၤလီၤန့ၣ်နီၤ, မိၤဆိဖးဒိၣ်တဲဝဲဒိၣ်ဖုဧၢ, ခးဒံးတဂ့ၤနၤ ကျိန့ၣ်ပာ်အိၣ်ထီၣ်တဝဲ. လၢကျိန့ၣ်ပာ်အိၣ်ထီၣ်လီၤန့ၣ် နပှၤ တၢ်မဲာ်ညါဖဲကၠီၤဝဲကၠီၤဝဲဘိဒိၣ်တုာ်ခိၣ်ပှဲၤတဂၤန့ၣ် လီၤဃံၤမၤပရိၤတဝဲ. လၢလီၤဃံၤပရိၤလီၤန့ၣ် နပှၤတဘျီန့ၣ် ကလံၤန့ၣ်ဟဲလံတဝဲ. ကလံၤန့ၣ်ဟဲမၤဝီဝီဝီနီၤ ပှၤအိၣ်တ့ၢ်အလီၢ်ခံနီၤ တလီၤဃံၤဘၣ်သ့ၣ်တဖၣ်န့ၣ် တဲထီၣ်ဝဲဒၣ်သကိးသ့ၣ်တဖၣ်န့ၣ်နၤဧၢ, ကၠီၤထီၣ်ကၠီၤထီၣ် ကၠီၤထီၣ်နၤဧၢ ဖုဖးဒိၣ်အလံၤဘၣ်လံတဝဲ. တဘျီန့ၣ်ပှၤတဂၤန့ၣ်နီၤ ဝၤကၠီၤဘျီန့ၣ် က့ၤဝဲဒၣ်လၢလီၢ်ခံန့ၣ်တဝဲ. မ့ၢ်ဘၣ်တဲလၢဖုန့ၣ်နီၤ ကၠိဝဲဘိန့ၣ် ကပီၤဝဲကဒၢ ကဒၢကဒၢဘျီန့ၣ် လီၤမၢ်ဝဲန့ၣ်လီၤတဝဲ. ပှၤမိၤဆိဖးဒိၣ်တပိၢ်ဖီန့ၣ်နီၤ မၤသးမိၤဆိဖးဒိၣ်အအ့န့ၢ်အီၤနၤဧၢ, အံၤဒိၣ်ဖုဧၢ, တဲနၤခးဒံးတဂ့ၤ ခိးကွၢ်ကွၢ်ဒံးမ့ၢ်နီၤ, တၢ်လီၤတူၢ်လီၤဆီအဂုၤအဂၤမ့ၢ်ကအိၣ်မ့ၢ်မ့ၢ်ယါနၤ တၢ်တခးလံဒုး ဝဲဒုးတၢ်ကကဲထီၣ်သးဒီးပှၤဒ်လဲၣ်တဲတဘၣ်မးနီၤ, ပှၤဒိၣ်ဖု အီၣ်ပှၢ်လၢယမဲာ်ညါနီၤ ပာ်ဒိၣ်ပာ်ထီနၤဒ်သိးကဲမိၤဆိဖးဒိၣ်တဂၤလီၤဒီး လီၤတိၢ်လီၤဆီခးခဲလၢာ်လီၤ ယဝဲနီတမံၤဘၣ်နၤ. ပှၤတဘျီန့ၣ်နီၤ လၢကိးခံနၤ ကွၢ်ဃီၤဝဲမိၤဆိဖးဒိၣ်န့ၣ် မံလီၤက့ၤ တမ့ၢ်ဘၣ် အဂ့ၢ်အကျိၤဒ်အံၤ ဒိၣ်ဖုဧၢ ဘၣ်ခးလီၤ, တဘၣ်နီတမံၤ ဖိသ့ၣ်ခံလီၤမးနီၤ, ကဲထီၣ်သးတမံၤတမံၤ ဘၣ်ခးလီၤဝဲ. တဘျီန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ အိၣ်ခိးတၢ်န့ၣ်နၤ ဘူးလီၤလၢမုၢ်ဝါဘျီန့ၣ်နီၤ တၢ်လီၤတိၢ်လီၤဆီတအိၣ်နီတမံၤလၢၤဘၣ်ဝဲ. ပှၤတုၤလၢမုၢ်ဝါထီၣ်ပံလ့လ့, ပံလ့လ့နီၤ မံဘၣ်နီတဂၤဘၣ်လွံၢ်ဂၤတဲဝဲ, ကွၢ်လီၤကၠိဝဲမီန့ၣ်နီၤ တၢ်ဖိတၢ်လံၤတမံၤမးတအိၣ်ဘၣ်နီၤ အိၣ်မးဘှ့ၣ်ယုာ်တဲဝဲ. မိၤဆိဖးဒိၣ်တဲဝဲ ကဲ ပကစံၣ်လီၤမီနီၤ ကဲ ကက့ၤဧါ မ့တမ့ၢ်န့ၣ် ကဆဲးလဲၤလၢညါတကုာ်ဧါဒီး, အပှၤလဲၤဆဲးလဲၤလၢညါတကုာ် အဲၣ်ဒိးဖုတဲဝဲ, အၢယၤ အၢယၤ, ပှၤတဲလီၤသးဘၣ်နၤဘၣ်နၤလီၤနီၤ စံၣ်လီၤဝဲကိးညီ, ကိးညီကိးညီလီၤန့ၣ်တဲဝဲ, ဝံၤဒီးကျိဝဲအိၣ်လီၤနၤဧၢ တံၤလီၤဝဲမူနီၤနီၤနီၤ, ပှၤလၢအယံၤနီၤ ပှၤထိးမံဖးဒိၣ် တဒုမ့ၢ်သးဂီၤအိၣ်နီၤ တဒုဃီဒီးမိၤဆိဖးဒိၣ်ဝဲကတဲမးနီၤ တပိၢ်ဖီထံၣ်ဝဲဒုလီၤတဲဝဲ တဖိဝဲပကတဲမးနီၤ တကိးလၢလီၢ်ခံကတၢၢ်တဂၤန့ၣ် နၤအိၣ်ဖဲလဲၣ်အိၣ်ဖဲလဲၣ်တဲဘၣ်ဘၣ် ချံမၤထီၣ်မံဒုန့ၣ်ဝဲ, ဘၣ်ဝဲဒၣ်ဖဲယီၢ်ဒ့န့ၣ် နၤဟုဖၢညါလၢာ်ဘျီလီၤဝဲ, ပှၤတဘျီန့ၣ် ကိးမးခရူခရူခရူနၤဧၢ ခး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 နၤ, ပှၤတဘျီန့ၣ် တီၢ်ပျိန့ၣ် ပာ်အူလီၤလံ ဖဲထိးမံတဒုန့ၣ်နီၤ ကွၢ်ဒီးလီၢ်ခံဝဲခးတဘၣ်နီတမံၤဘၣ်န့ၣ်တဲဝဲ, ကတဖိဃဲဝဲညီန့ၣ် တံၤလီၤကျိတချုးလၢၤဘၣ်တဲဝဲ, မိၤဆိဖးဒိၣ်တပိၢ်ဖီန့ၣ် တဖိထီၣ်လၢသ့ၣ်ခံနၤဧၢ ဒိၣ်ဖုလၢဂၤန့ၣ် ဝံၤလီၤလံတဲဝဲ လၢမိၤဆိညၣ်ပှၢ်တဂၤန့ၣ်နီၤ ပှၤပာ်လီၤကျိပာ်လီၤထၢၣ်ပာ်လီၤမီၤလီၤန့ၣ် ဖီထီၣ်ဝဲအဘီတဘိန့ၣ်တဲဝဲ, အဘီလၢပကတဲမးနီၤ ဟဲကၠီၤဝဲတဘိန့ၣ်တဲဝဲ ပှၤရိးလီၤတၢ်သ့တၢ်ဘၣ်လီၤန့ၣ် အိၣ်ခိးလီၤဝဲထိးမံဒုန့ၣ် မူနီၢ်လီၤယံၤလီၤတဲဝဲ. တဘျီန့ၣ်နီၤ ဘၣ်ဃးလၢမိၤဆိဖးဒိၣ်နီၤ ဖဲကတဲာ်ကတီၤသးဖီထီၣ်ဝဲဘီလီၤန့ၣ် ကွၢ်ဃီဝဲမိၤဆိဖးဒိၣ်တပိၢ်ဖီဒီးတကိးသ့ၣ်တဖၣ်န့ၣ် အဝဲဒုးဘျးတဂၤလံနီၤ သူၣ်အိၣ်သ့ၣ်ခံန့ၣ် ကရီတံၤလီၤကျိတံၤလီၤဝၣ်နၤဧၢတဲဝဲ. တဘျီန့ၣ်နီၤ တံၤလီၤကျိတံၤလီၤဝၣ်မတၤဝံၤလၢနီၤ ပှၤ ထိးမံဒုန့ၣ်ဟဲဘူးထီၣ် ဘူးထီၣ်ဘူးထီၣ်န့ၣ်နီၤ ပှၤပလဲၢ်ဂ့ၤနီၤယံၤ မိၤဆိဖးဒိၣ်နီၤဝဲ, ပှၤထိးမံခွဲးပလဲၢ်နၤဧၢ တၢ်အုၣ်ဝဲထိးမံဘၣ် တဘၣ်နီတမံၤဘၣ်တၢ်နၢဘၣ်ဒီး, အ့ဟ့ၣ်သးဘီဒီး ညါကဒီးထိးမံမ့ၢ်လီၤတိၢ်လီၤဆီယၤတုၤနုၤဒီး ထိးမံဒုဒီးဆဲးတနုာ်လဲၣ်နၤ, ပှၤကဟုဝဲဒီးထိးမံတဖျါယံၤနၤ ပှၤထိးမံခွဲးပလဲၢ်နၤဧၢ စံၣ်ဝ့ၢ်စံၣ်ဝီၤဝဲသ့ၣ်ကျၢၤန့ၣ်နၤဧၢ, လူၤဆဲးပၠးထံထံနၤ ထီၣ်သ့ၣ်ထံထံ ဖုလီၤထံထံနၤဧၢတဲဝဲ. ပှၤထိးမံဒုမၤတဘၣ်နီတမံၤဒီးယံၤဘၣ်နၤ တဘျီထိးမံဒုတၢ်ကွၢ်ထံအီၤတဲဝဲ, တၢ်ကွၢ်ထံအီၤကယီ ကယီကယီလီၤန့ၣ်နီၤ, ပှၤမၤသးလီၤဘှံးအီၤကယီလီၤယံၤတဲဝဲ. တဖိဝဲဒၣ်နီၤ မိၤဆိဖးဒိၣ်န့ၣ်တဘူၣ်လၢၤဘၣ်ထိးမံဒုန့ၣ်ဝဲ ထိးလီၤခိၣ်လၢအယံၤန့ၣ် လီၤမၢ်ဝဲန့ၣ်လီၤတဲဝဲ. ပှၤမိၤဆိဖးဒိၣ်နၤ လီၤဘှံးညီကယီယီလီၤယံၤနၤဧၢ တဲထီၣ်ဝဲမိၤဆိဖးဒိၣ်တပိၢ်ဖီဒီး တကိးနီၤကဲမၤတဘၣ်ဘၣ် အဝဲဒုးဘၣ်ဒီးပှၤတဂၤဒုးတၢ်မၤဝံၤလံ အဝဲဒုးဟုဖၢလီၤလဲၤလၢာ်လံတဲဝဲ. စံၣ်လီၤဝဲကယီကယီနီၤ တုၤဖဲသ့ၣ်ခီၣ်ထံးဘျီန့ၣ် လဲၤကွၢ်ထံကွၢ်ဆးဘျီန့ၣ် တၢ်သံဝဲသု တၢ်ထိးမံဖးဒိၣ်ဒီးဒုးခွဲးနၤဟုဖၢညါလၢာ်တဲဝဲ. တဘျီန့ၣ်နီၤ ကွၢ်လီၤက့ၤဝဲတကိးနီၤ တၢ်ကဲထီၣ်သးဒ်လီၤဒီး ခဲန့ၣ်နၤ သံဒုးအမဲာ်တဘံၣ်ဘၣ်ဝဲတဂၤတဲဝဲ. ဒုးကးဘၢလီၤက့ၤဝဲအမဲာ်မူမူနီၢ်နီၢ်လီၤန့ၣ်နီၤ အမဲာ်န့ၣ်ဘံၣ်ဒီးယံာ်လီၤဝဲတဂၤတဲဝဲ. တဘျီန့ၣ်နီၤ မ့ၢ်ဘၣ်တဲလၢဖုၣ်န့ၣ်နၤ ခိၣ်ဘံၣ်ခိၣ်ဘၢလီၤဝံၤလီၤန့ၣ်နၤ ပှၤမုၢ်လၢထိးထီၣ်လီၤက့ၤတဲဝဲ. မိၤဆိဖးဒိၣ်တပိၢ်ဖီန့ၣ် ကနၣ်ဝဲယၤခီ ယၤခီနၤ ပှၤတၢ်ဝဲဒုးကလိညါန့ၣ် အဒိၣ်ဖု နကနၣ်ဝဲဒ် အဝဲဒုးမ့ၢ်က့ၤဒုးဘၣ်ဒီးကဂ့ၤဒိဟးသု, မ့ၢ်ဆဲးလဲၤဒုးမ့ၢ်တၢ်သံတၢ်ပှၢ်ကအါထီၣ်ဒီးတဲတဘၣ်ဒီးယံၤဘၣ်နၤ. မိၤဆိဖးဒိၣ်န့ၣ် ကနၣ်ယၤခီ ယၤခီနီၤ အဝဲပဟဲဒၣ်အဝဲသ့ၣ်တၢ်လီၤဆိမး နမၤတကြီတန့ၢ်ဘၣ်မးနီၤ. ကဲအဝဲအံၤ ပကဘၣ်က့ၤအိၣ်ခိးလူတဝီကတီၢ်ထံးဧါ မ့တမ့ၢ်ဘၣ်ဆဲးလဲၤဧါဒီး အပှၤကဲထီၣ်ပၠးလဲၣ်ဒိၣ်ဖု, အဝဲဒုးပကဘၣ်ဆဲးက့ၤလီၤတဲဝဲ. တဘျီန့ၣ်နီၤ ကွၢ်ကၠူၣ်ဝဲလၢတဝီက့ၤပၠါဖဲနီၤ မ့ၢ်ဘၣ်တဲလၢဖုၣ်န့ၣ် ကွၢ်ကၠူၣ်ဝဲလၢပှၢ်တဘ့ၣ်န့ၣ်ဖဲဖဲနၤဧၢ, ဖဲမီမဲာ်ညါဒီးပှၢ်တဘ့ၣ်ယံၤ ကွၢ်ကၠိတပှၢ်ဖးဒိၣ်လီၤ လဲၤဒုးလဲၤတုၤနီတထံၣ်တဘၣ်တဲဝဲ. တဘျီန့ၣ် တဲထီၣ်သးဘၣ်နၢ်ဘၣ်တၢ်နီၤ တၢ်သံတၢ်ပှၢ်ကဲထီၣ်သးတဘျီန့ၣ် အဝဲသ့ၣ်န့ၣ် တဆဲးလဲၤလၢၤဘၣ်တဲဝဲ. ထိးလီၤလီၢ်ခံန့ၣ် ဟဲက့ၤလီၤ. ဟဲက့ၤ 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 ဟဲက့ၤနၤ တရံး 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 တရံးနၤဧၢ, ဘၣ်ဖဲမီတမီန့ၣ်တဲဝဲ. လူၤတရံးကဒံ လူၤတရံးကဒါနၤဧၢ, နီၢ်ပှၤဘၣ်ဖဲမီတမီန့ၣ်တဲဝဲ. ပှၤတဘျီန့ၣ်နီၤ မဲာ်သၣ်ထီၣ်ဂၢၢ်လံ, ခံဂၤသၢဂၤန့ၣ်တဲဝဲ မဲာ်သၣ်လီၤဝါလံနီၤ, ခးပိၢ်ကျိခးပိၢ်ဝၣ်နာ်က့သ့ၣ်န့ၣ် ကျီနီၣ်ဃာ်ဝဲသ့ၣ်ဒ့ဝၣ်ဒ့နီၤ သ့ၣ်ကပၤသ့ၣ်တဖၣ်န့ၣ် က့ၤက့ၤက့ၤဘၣ်ဖဲမီတဆူန့ၣ်တဲဝဲ. ပှၤတဘျီန့ၣ် ဘၣ်တဲလၢအဖုၣ်န့ၣ်နီၤ အီၣ်ဝဲတန့ၢ်ဘၣ်, ဘၣ်မနုၤလဲၣ် အကစၢ်ဆိၣ်တဲဝဲ. မိၢ်ဆူၣ်ဖးဒိၣ်တဘိဖးသ့ၣ်ညါဘၣ်လံ ဆူၣ်တီဝဲဒီးက့ၤနီၤ အဝဲသးမ့ၢ်တလီၤဘၣ်သံဘၣ် တၢ်ထံးတၢ်တီကစၢ်ဧၢ ကွၢ်လီၤသးက့ၤမးနီၤ အဝဲဒုးသးဒီးသးဖိဒုးဒိၣ်တုာ်ခိၣ်ပှဲၤဒံးဘၣ်နီၤ. မ့မ့ၢ်လၢအဝဲခံဂၤန့ၣ် ဆူၣ်တီတၢ်ကျၢၤဘၣ် ခီဖျိလၢပကတဲမးနီၤ ပျံၤတၢ်ဖုးတၢ်ဘၣ်ယိၣ်ဘၣ်ဘီ မၤထီၣ်တၢ်သ့တၢ်ဘၣ်ဒီးဘီမ့ၢ်ဂ့ၤ ဒီးကျိဒီးဝၣ်မ့ၢ်ဂ့ၤ တန့ၢ်လၢၤဘၣ်တဝဲ. ဝံၤဝီ ဝံၤဝီ ဝံၤဝီဘျီန့ၣ်နီၤ ပှၤဘၣ်တဲလၢဘုန့ၣ် ဘၣ်ဝဲမီန့ၣ်တဝဲ. တုၤလၢမုၢ်လီၤယဲၢ်ဘီဘီလီၤန့ၣ် ကွၢ်ကၠိဝဲလၢအယံၤန့ၣ်တဝဲ ဂုၢ်ဖးဒိၣ်ဒီး မဲာ်သၣ်ချံဂီၤဂီၤတဘိန့ၣ် ဟဲလံတဝဲ. ဟဲဝဲဘူးထီၣ် ဘူးထီၣ် ဘူးထီၣ် ဘူးထီၣ်လီၤန့ၣ်တဝဲ. တဘျီန့ၣ် စံၣ်တပူၤလၢၤဘၣ်နီၤ ဂုၢ်တဘိန့ၣ် ကဝီၤတ့ၢ်ဃာ်ဝဲသ့ၣ်လီၤန့ၣ်တဝဲ. မိၢ်ဆိဖးဒိၣ်တပိၢ်ဖးန့ၣ် ဘံၣ်လီၤမဲာ်ကွံာ်နီၤ လီၤဂာ်ဒ်သိးဆူၣ်တီဝဲဒ်န့ၣ်လီၤန့ၣ် သးပ့ၤနီၣ်သးလီၤတဝဲ. သးပ့ၤနီၣ်သးလီၤန့ၣ်နီၤ တၢ်ကဲထီၣ်သးဒီးဒုး ဒ်လဲၣ်ဂီၤလဲၣ်ဒုးတဲတဘၣ်ဘၣ်တဝဲ. နၢ်ဟူထီၣ်ဝဲလၢ တဝီပူၤန့ၣ်နီၤ တဝီသူၣ်ကံၢ်သးပှၢ်ဒီး အဖိန့ၣ် အကလုၢ်တဝဲ သီၣ်ဘၣ်အီၤကဒၢကဒၢကဒၢတဝဲ. ဖုဖှါနၤ တဝီသးပှၢ်ကလုၢ်သီၣ်ယံၤ တပိၢ်ဖီ ဟဲဃုက့ၤနၤလံ ပလီၢ်သုဒၣ်အံၤ လီၤမၢ်ညီအိၣ်တနွံခံနွံတဝဲ. ပှၤလူၤကိးကဒံကဒါမိၢ်ဆိဖးဒိၣ်တပိၢ်ဖီန့ၣ်နီၤ နီၢ်သးကယီ ကယီကယီလီၤန့ၣ်တဝဲ. ကၠီထီၣ်မဲာ်လီၤန့ၣ်နၤဧၢတဝဲ ကွၢ်ကၠူၣ်ဝဲလၢပကတဲမးနီၤ မီကတီၢ်ထံးန့ၣ်တဝဲ. ဂုၢ်ဖးဒိၣ်ဘိန့ၣ်နီၤ ယုၢ်ဝဲတကိးခံဂၤန့ၣ် ဒီးကျိဒီးဝၣ်ဒီးဘီဒီးထီၣ်တမီၤန့ၣ်တဝဲ. ဟုဖၢမူလူကိး က့ၤဘျိၣ်တၢ်လၢပှၢ်ယိၤတဝဲ. က့ၤဘျိၣ်တၢ်လၢပှၢ်ယိၤ ကွၢ်လီၤတၢ်လီၢ်ခံဘျီန့ၣ် တဲထီၣ်ဝဲမိၢ်ဆိဖးဒိၣ်တပိၢ်ဖီဒ်လဲၣ် နဃ့ဝံသးစူၤတၢ်ဒီး နဃ့ကညးတၢ်ချုးဒံးမးနီၤ, ထိလီၤခိၣ်က့ၤက့ၤအီၤ, အဝဲအံၤတဘၣ်ဟဲလီၤနီတဘျီတဂ့ၤနၤဝဲ, အဝဲအံၤသးတအီၣ်နၤဘၣ်, သးကွၢ်န့ၣ် တၢ်သးကညီၤအိၣ်ဒံး, နသကိးခံဂၤဒုးတၢ်မုၢ်လၢ်တအိၣ်လၢၤဘၣ်, သးအီၣ်လၢာ်လံမးနီၤ. ဂုၢ်ဖးဒိၣ်တဘိန့ၣ် ထိလီၤခိၣ်လီၤန့ၣ် က့ၤဖဲပှၢ်ယိၤပူၤန့ၣ် လီၤမၢ်ဝဲန့ၣ်လီၤတဝဲ. ပှၢ်မိၢ်ဆိဖးဒိၣ်တပိၢ်ဖီန့ၣ် ကွၢ်လီၤဒီးကျိဒီးဝၣ်ထီၣ်မးန့ၣ် ပျံၤထီၣ်လၢကၠံလီၤတဝဲ. မိၢ်ဆိဖးဒိၣ်တပိၢ်ဖီန့ၣ်ဒီး ကၠံတက့ ကၠံတက့နၤဧၢ, ပှၢ်ဒီးအမါကိးတဝီသးပှၢ်ပီတဝဲ. တၢ်ဖျဲဖိနၤဧၢ, တဝီသးပှၢ်နၢ်ဟူလၢပှၤစံၣ်သီၣ်လၢအယံၤတဂၤနၤဧၢ, ဟဲက့ၤလီၤတဖိးယၤတဝဲ. သီၣ်မးဃီဃာ်ဃီဃာ်နီၤ လူၤပျံၤသ့ၣ်ဒ့ဝၣ်ဒ့သ့ၣ်ဃ့ဝၣ်ဃ့နၤဧၢတဝဲ. တဘျီန့ၣ်တဝီသးပှၢ်တဝဲ ကဲကဲကဲ ဒိၣ်မုၢ်ပှၢ်အိၣ်ခိး ကဲဖိဒိၣ်ဧၢ, ပှၤဒူဖိတဝီကိးနံၣ်နီၢ်ဂၤဒဲး မၤသီၣ်မၤသဲတၢ်တဂ့ၤ လီၤဂာ်တၢ်လူၢ်ဒီခိၣ်န့ၣ် နဝဲက့ၤစံၣ်တဂၤတဝဲ. အိၣ်ခိးကွၢ်လီၤလီၤန့ၣ်နီၤ မိၢ်ဆိဖးဒိၣ်တပိၢ်ဖီန့ၣ်နီၤ လီၢ်တဖိးဝဲနၤဧၢ, စုဘျိးခီၣ်ဘျိးဆ့ညါထဲညါလၢပျီတဝဲ. ဒီးကျိဒီးဝၣ်ဒီးထီၣ်တမီၤလီၤန့ၣ် ဝံၣ်တဝီသးပှၢ်ကွၢ်ဖုးမၤဆၢဖုး, အ့ တၢ်တဂၤန့ၣ် တပိၢ်ဖီမ့ၢ်ဒီး ဟဲက့ၤလံဟဲက့ၤလံတဝဲ. တပိၢ်ဖီန့ၣ်နီၤ လီၤတလ့ၣ်ဖဲတၢ်ကပၤလိၤ တုၤဖဲတဝီသးပှၢ်ဒီးအဖိဒီးအမါနီၤ, ဒီးပှၤဒူဖိတဝီတဘူးတယံၤဝဲထံၣ်အီၤန့ၣ်တဝဲ. မိၢ်ဆိဖးဒိၣ်တပိၢ်ဖီန့ၣ် လီၤဃံဒီးသးပ့ၤနီၣ်က့ၤသးဖဲတဝီဒီးတဝဲ. ပှၢ်တဝီသးပှၢ်န့ၣ်နီၤ လဲၤစံၣ်မး တိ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 နၤ, ကဲကဲ ကၠီၤထီၣ် ကၠီၤထီၣ် ကၠီၤထီၣ်နၤဧၢ. တဘျီန့ၣ်ဝဲကၠီၤထီၣ်လံ တပိၢ်ဖီမ့ၢ်ဂ့ၤနီၤ ကဲန့ၣ်နၤ တဝီသးပှၢ်ကၠီၤထီၣ် အမါကၠီၤထီၣ် အဖိကၠီၤထီၣ်ဒီးပှၤဒူဖိတဝီကၠီၤထီၣ်ဝဲ. တဘျီန့ၣ်နီၤ ဝဲက့ၤယီၤက့ၤဝဲမိၢ်ဆိဖးဒိၣ်တပိၢ်ဖီန့ၣ်လၢတဝီပူၤန့ၣ်လီၤ. မိၢ်ဆိဖးဒိၣ်တပိၢ်ဖီန့ၣ်နီၤ စးထီၣ်ဖဲန့ၣ်တဝဲ, မၤသးတၢ်အိၣ်ဆူၣ်အိၣ်ချ့တဂ့ၤဒိၣ်ဒိၣ်လီၤမးနီၤ. မၤသးဒ်သိးပကတဲမးနၤ သးလဲၤတယၢၢ်ထံထံ, မၤသးဒ်သိးပကတဲမးနီၤ ပှၤတဲဒၣ်ဒီးအီၤ ပှၤအိၣ်တကိးနာ်က့သ့ၣ်န့ၣ်, အဝဲန့ၣ်ဆိကမိၣ်ထွဲက့ၤလီၤမးနီၤ ဘၣ်မနုၤဃိလဲၣ် တၢ်လီၢ်တၢ်ကျဲတီန့ၣ် ဆူၣ်န့ၣ်ဆိကမိၣ်နီၢ်လီၤမးနီၤ. တုၤဒၣ်လဲာ်မိၢ်ဆိဖးဒိၣ်တကိးတဂၤန့ၣ် အကိးအထးဝဲနာ်က့သ့ၣ်န့ၣ် ကဲထီၣ်က့ၤပှၢ်တဘ့ၣ်န့ၣ် ဆၣ်အီၣ်မးနီၤ. တဘျီန့ၣ် မိၢ်ဆိဖးဒိၣ်တပိၢ်ဖီန့ၣ်နီၤ လဲၤသးတနံၤဘၣ်တနံၤ တသီဘၣ်တသီနီၤ, တနီၤဃုအီၣ်ဃးအီၣ်လၢာ်တဝဲ, တနီၤလၢပကတဲမးနီၤ ဖံးအီၣ်မၤအီၣ်လၢာ် တဝီသးပှၢ်တမၤတဘၣ်ထီၣ်ယိဘၣ်. ဒီးပှၤဒူဖိတဝီန့ၣ် အိၣ်တဝီဖဲဂုၢ်ဖးဒိၣ်တဝီန့ၣ်နီၤ အိၣ်က့ၤလၢတၢ်ပလီၢ်ပဒီန့ၣ်လီၤတဝဲ. ယံာ်ထီၣ် ယံာ်ထီၣ်လီၤနၤ မိၢ်ဆိဖးဒိၣ်တပိၢ်ဖီန့ၣ်နီၤ မၤသးခိၣ်နူာ်နၤ, မၤသးထံၣ်ပူၤထံၣ်ပျီတၢ်ဖးဒိၣ်ဒ်န့ၣ်တဘျီဘျီန့ၣ်တဝဲ, မၤသးတနီၣ်သူၣ်နီၣ်သးဒိၣ်ဒိၣ်လီၤဘၣ်မးနီၤ. ခဲန့ၣ်ဘျီန့ၣ်နီၤ ဘၣ်ဃးလၢတပိၢ်လၢ်န့ၣ်နီၤ ကွၢ်လီၤဝဲပၢ်န့ၣ် သးပၢ်ဒုးလုၢ်အီၣ်သးလၢနီၢ်ဆံးဂၤနီၤ မ့ၢ်ဒၣ်မိၢ်ဆိတဂၤလီၤ. အဝဲသးကဘၣ်ဟံးထီၣ်ဖီထီၣ်မူဒါလၢအလီၢ်လီၤနီၤ. တပိၢ်လၢ်န့ၣ်နီၤ ဖီထီၣ်က့ၤဝဲ နၤပၢ်ကျိပၢ်ဝၣ်န့ၣ်နီၤ မိၢ်မိၢ်နီၢ်နီၢ် ကတဲာ်ကတီၤက့ၤအဘျါအံၣ်ဘျါဖျီဝဲန့ၣ် တၢ်တနံၤန့ၣ်နီၤ ပၢ်န့ၣ်ကွၢ်လီၤဃဲဃဲ ကဲဖိခွါဧၢ ဟဲက့ၤလၢပၢ်အိၣ်တစိၤလီၤဝဲ. တဘျီန့ၣ်နီၤ တပိၢ်လၢ်န့ၣ် က့ၤဆ့ၣ်နီၤဖဲအပၢ်အိၣ်န့ၣ်ဃဲဃဲနၤ ဘၣ်မံၤမံၤဧါဒီးပၢ်တဲဝဲ, လဲၤလီၤလၢမိၢ်ဆိဖးဒိၣ်နီၤ ဟဲပိာ်ဝဲဒၣ်ပၢ်ခံသ့ၣ်တဖၣ်တဝီန့ၣ်, လဲၤတဲကျၢၤဘၣ်အဖိမါန့ၣ်နီၤ အဝဲဒီးလီၤမၢ်လၢာ်လံ ကဲထီၣ်ပှၢ်ကစၢ်ဆၣ်အီၣ်လၢာ်လံ, အဝဲအံၤဘၢမၤဘူၣ်မၤဘါဒီးမၤဂ့ၤထီၣ်က့ၤမးနီၤ, အဝဲအံၤ ပပာ်တၢ်ကမၣ်လီၤမ့ၢ်နီၤ, တမ့ၢ်ပှၤတၢ်ကမၣ်နီတဂၤဘၣ်. ကဲ နဖီၣ်ထီၣ်ကျိအံၤ နသူၣ်အိၣ်သးအိၣ်မးဆိတၢ်ဖံးတၢ်မၤဒီး, အပှၤ သးသူၣ်အိၣ်သးအိၣ်မးဆိတၢ်ဖံးတၢ်မၤဧၢ သုပၢ်တဲဝဲ. ပှၤတဘ့ၣ်န့ၣ် တိၢ်နီၣ်ဃာ်နီၤ, တဘိတယံၤဒီးပဒူပတဝီဘၣ်လီၤ. ကဲ အဝဲအံၤန့ၣ် ခဲမုၢ်ဆ့ၣ်န့ၣ် လဲၤလီၤနၤဝဲပၢ်တဲ ပျံၤတၢ်ဖုးတၢ်တဂ့ၤ, မၤသးနလိၣ်ဘီၣ်ဘိထီၣ်လံ. ဝံထီၣ်ဒီးကျိဒီးဝၣ်န့ၣ်နီၤ လဲၤလီၤတဲကျၢၤဘၣ်က့ၤ မိၤဆိသ့ၣ်တဖၣ်အဖိအမါန့ၣ်တဲဝဲ. တဘျီဒီးမါနၢ်ဟူကျၢၤနၤဧၢ, မါန့ၣ် ဒီၣ်လီၤသ့ၣ်မုၢ်လၢဟံၣ်ဖီလာ်နၤ ဟဲက့ၤထီၣ်ဝဲဃဲဃဲနၤ. နတဲမတၤလဲၣ် ပှၤဖုပှၢ် တထံၣ်နတဲကြီတၢ်နီတဘျီလီၤဒီး, နမၢနဖိခွါမၤတၢ်လဲၣ်, ပှၢ်တဘ့ၣ်န့ၣ် လဲၤတဂ့ၤ အိၣ်ဒၣ်ဝဲဒ်န့ၣ်. သးမၢလၢပှၢ်တဘ့ၣ်တမ့ၢ်ဘၣ် ပှၤမုၢ်ပှၢ်ဧၢ, ပှၤသံတ့သ့ၣ်တဖၣ်အံၤ ပှၤဖိပှၤမါသ့ၣ်ညါထံၣ်ထွဲပှၤခံမီတဂၤဝဲနီၤ, မၢလဲၤလီၤလၢသးတဝီသးဒံပီလီၤဒံတဝီဖျၢၣ်န့ၣ် မုၢ်လီၤယဲၢ်ဘီ တဲကျၢၤဘၣ်မိၤဆိသၢဂၤနီၤ ဖိမါန့ၣ် လီၤဝဲတဝီနီၤ ပခိၣ်ကပူၤလီၤ, လၢညါဝဲအိၣ်ဒီးနီၤ မါတၢ်အံၤဖးယံာ်လံ, တဝီန့ၣ် ပှၤမါဒီးပှၤဒူပတဝီဘၣ်ကိၢ်ဘၣ်ဂီၤယါဒီးတဲကျၢၤလီၤယဲၢ်ဘၣ်နၤ, တံၤတကျဲန့ၣ် စးထီၣ်ဖဲတၢ်ကဲထီၣ်သးန့ၣ် မၤတဘၣ်လီၤယဲၢ်ဘၣ်နီၤနီၤ ပျံၤတၢ်သ့မ့ၢ်နီၤ, တပိၢ်လၢ်န့ၣ်နီၤ အဝဲကမဲထံဘၣ်ဝဲနီၤ ဒ်သိးတၢ်လီၤတူၢ်လီၤတီၤန့ၣ်မ့ၢ်နီၤ, တံၤတကျဲန့ၣ် ကနၢ်ဃုာ်တၢ်ဘၣ် လၢပူၤကကျါနီၤ တုၤလၢမုၢ်ဆ့ၣ်ဝီလီၤန့ၣ်နီၤ ဟဲလၢပၢ်ဒီးတဲဘၣ်ဝဲန့ၣ်နီၤ အဃိန့ၣ် လီၤဝဲဒၣ်လၢ အကစၢ်တဝီနီၤ ဒံပီလီၤန့ၣ်လီၤ ဘၣ်လူၤခးအီၤလံာ်ဖိဃဲဖိ ဆီမံၤထိၣ်ဖိနီတဘ့ၣ်ခံဘ့ၣ် ကဘၣ်ကၢ်လီၤန့ၣ် ကဘၣ်မံတ့ၢ်လၢသ့ၣ်ခံနီတနၤနီၤ, ပာ်လီၤသးဒ်န့ၣ်တဝဲ. တဘျီန့ၣ်နီၤ ခဲန့ၣ် အိၣ်ဘှံးအိၣ်သါအီထံအီနိတၢ်လီၤန့ၣ် ဝၢ်လီၤဖဲ အကစၢ်တဝီန့ၣ် ကတီၢ်ထံၣ်တဝဲ. ကဒံကဒါန့ၣ် ကျိပာ်အူလီၤလံနၤဧၢ, ကဒံကဒါကျိပာ်အူလီၤလံနၤတဝဲ. ပှၤန့ၢ်အီၤလီၤက့ၤတဝဲ တၢ်ဖိတၢ်လံၤနီၤ ဒ်သိးလံာ်ဖိဃဲဖိထိၣ်ဂ့ၤဒ်တဝဲ. ကွၢ်လီၤဝဲန့ၣ်နၤ ပှၤတၢ်ဘၣ်တကၢ်ပၢပၢလီၤက့ၤနီၤ ဟဲက့ၤဝဲဒၣ်လၢတဝီဃၢၤန့ၣ်ဃဲဃဲ. တဘျီန့ၣ်နီၤ ခဲန့ၣ် ထဲဝဲဆူၣ်ဃိဝဲကွၢ်ဝဲသဲဃၢၤဝဲနီၢ်ကျီန့ၢ်ဝဲနီၢ်က့ကါထီၣ်ဝဲနၤ ဘၣ်တဲလၢဖုၣ်န့ၣ်နီၤ အီၣ်ဝဲအီဝဲမတၤဝံၤ ထီၣ်ဝဲလၢတကုၢ်ဖးဒိၣ်အကြၢးပူၤန့ၣ်နီၤ ဆ့ၣ်နီၤအိၣ်ခိးတၢ်ဃဲဃဲဃဲတဝဲ. ပှၤမၤသးတၢ်လီၤတူၢ်လီၤဆီအိၣ်နီၤ ဘံဘၣ်နီၤ လီၤဘှံးလီၤတီၤနၤဟးဒီဒီနံၤနံၤန့ၣ်တဝဲ. သးလဲၤတယၢၢ် တယၢၢ်တယၢၢ်နီၤ မၤသးကၢတၢ်အံၤဝဲနီၤ အကျိဖိဝၣ်ဖိဒီးထဲကူနၤဧၢ ဒီးသ့ၣ်ဒ့န့ၣ်တဝဲ. နၢ်ကုလီၤဒီးမံကမၣ်ဘၣ်သးလီၤတဝဲ. ပှၤမံဖဲတကုၢ်ခံန့ၣ်နီၤ ဒ်သိးပှၤတဲဝဲဒၣ်နါကထီတဝဲ. ပှၤနါကထီမၤသးဖိသၣ်န့ၣ် ကၠိဆူၣ်ဒီးယ့ၢ်တဝဲ. မံန့ၣ်နၤ ပှၤမၤသးဒ်သိးနီၤ နီၣ်ထီၣ်သးတဝဲ ကွၢ်ကၠိလီၤသ့ၣ်ခီၣ်ထံး ကွၢ်ကၠိတၢ်လၢအကပိာ်ကပၤဒုးဖျါလီၤ. မၤသးဒ်သိးဝံထီၣ်ခိၣ်ဝံထီၣ်နၢ်တန့ၢ်ဘၣ်တဝဲ. အ့ဟ့ၣ်မတၤလဲၣ်နၤတၢ်တခါအံၤ, ပှၤဆဲးဝံထီၣ်သးလဲၤလိာ်နၤဧၢ, ဝံထီၣ်သးနာ်က့ ဝံထီၣ်သးတန့ၢ်ဘၣ်တဝဲ. ပှၤတဘျီန့ၣ် ဆဲးဝံထီၣ်သးတပှၢ်တအၢဘျီန့ၣ်နၤဧၢ, ဝံဘူၣ်လီၤတဲာ်အီၤတဝဲ. ကွၢ်ကၠိဝဲဖဲအကပၤန့ၣ်နီၤ ဝါပၢတဒုတဝဲ. ခိၣ်ဆူၣ်တအိၣ်မနုၤတအိၣ်နၤဧၢတဝဲ. မဲာ်သၣ်ချံသိပ့ၤနၤဧၢ, ကိးပူၤဖးလဲၢ်တဝဲ. နအိၣ်လၢသးဟံၣ်သးဃီလၢသးကဘၣ်အီၣ်နၤလီၤနၤဧၢ. အါပှၤအီၣ်ယၤသ့ဝဲလဲၣ်. ပှၤ မိၤဆိပကတဲဘၣ်နီၤ တပိၢ်လၢ်န့ၣ် ကအုလိာ်သးနါကထီဒုတဝဲ. ထိလိာ်သးဖဲတကုၢ်ခံန့ၣ် သီၣ်မးပိာ်ပိာ်ပာ်ပာ်ပိာ်ပိာ်ပာ်ပာ်နၤဧၢတဝဲ. တဘျီန့ၣ်နီၤ ထဲကူဒီးလီၤကွဲၢ်စုဒီးတပျၢ်တဝဲ. နါကထီထီဒုန့ၣ်လီၤတဲာ် တပိၢ်လၢ်ဒီးလီၤတဲာ်နၤဧၢ, လီၤတဲာ်ဖဲတကုၢ်ခီၣ်ထံးလီၤန့ၣ် ပှၤမၤသးန့ၣ်လၢကပ့ၤကျါ ကၠူကၠီကၠူကၠီတဝဲ. ပှၤသူၣ်ပိာ်သးအိၣ်ညီကယီလီၤက့ၤနၤ, တနီၣ်သူၣ်နီၣ်သးတဒူၣ်လီၤဘၣ်နၤဧၢ, မၤသးနါကထီန့ၣ် ထီလီၤဖီခိၣ်တဝဲ. တၢ်ဖီထီၣ်ဝဲကိာ်ဘိန့ၣ်နီၤ အ့ၣ်ထီၣ်ဝဲအမဲန့ၣ် နီၤထံလီၤနါထံလီၤတဝဲ. တပိၢ်လၢ်န့ၣ်နီၤ ပျံၤလီၤဝဲထၢပူၤနၤ ထုးထီၣ်ဝဲဒီတဘ့ၣ်န့ၣ်နီၤ ပှၤထုးထီၣ်ဂံၢ်ဒီးဂံၢ်ဘါတအိၣ်လီၤတဝဲ. တဖျဲးဖိနီၤ နါကထီနီၤ ဖိကဒိနီၤ နံၤထီၣ်မးကၤကၤ, အ့ၣ်ထီၣ်ပၠးတကိးဖးလဲၢ်န့ၣ်နီၤ, ဟဲ အီၣ်ဘၣ်လံ, ဟဲ ယမ့ၢ်အီၣ်ဘၣ်တဂၤဒုး ကဘၣ်အိၣ်ဖဲသးလီၢ်လီၤ, သးကဘၣ်ပျီတၢ်လီၢ်တၢ်ကျဲလီၤနၤဧၢ. ပှၤတဘျီန့ၣ်နီၤ တပိၢ်ဖီတပိၢ်ဖီလဲၣ် တပိၢ်လၢ်န့ၣ် ထုးထီၣ်ဒီနံၤညီက့ၤနၤဧၢ. ကဆဲးဝဲန့ၣ် တၢ်တဘၣ်ဒီခိၣ်ဘၣ် ဘၣ်ဒီတိၢ်န့ၣ် နၢ်ပၢ်ထံးန့ၣ်ထးကျါနၤဧၢ. ပှၤနါကထီန့ၣ်လီၤတဲာ်မးဖဲတၢ်ကပၤန့ၣ် ဖြူ, မိၤဆိတပိၢ်လၢ်တဖိလံနၤဧၢ, တၢ်မၤသးနါကထီန့ၣ်တမံၤလၢဒိၣ်လီၤယီၤတဝဲ. ထိလိာ်သးလံ ဒီးနါကထီန့ၣ်ပိာ်ပာ် အါပိာ်ပာ်ပိာ်ပာ်ပိာ်ပာ်နၤဧၢ. ပှၤမၤသးပကတဲမးနီၤ ပှၤကညီအကၠိဆူၣ်ဒီးယ့ၢ် ကယီကယီမးနီၤ, ပှၤပျံၤထီၣ်န့ၢ်ဝဲနါကထီန့ၣ်နကိာ်ဘိန့ၣ်ညါလၢနၤဧၢ တၢ်ဟိးန့ၢ်လီၤတဝဲ. ပှၤတဘျီန့ၣ်နီၤ တပိၢ်လၢ် တပိၢ်လၢ်န့ၣ်တဲဝဲကဲ တဘၣ်ဟိးန့ၣ်နီၤ ဟိးလၢသးတုၢ်နၤဒီလီၤတဝဲ. ပှၤမၤသးဒီတဘ့ၣ်န့ၣ်နီၤ နါကထီပျံၤဘၣ်ဝဲတဝဲ. ဒီတဘ့ၣ်န့ၣ်နီၢ်ကီၢ်န့ၣ် မိၤဆိဖးဒိၣ်တပိၢ်ဖီဒီလီၤမးနီၤ. ပှၤနါကထီန့ၣ် တၢ်ထီၣ်ဒီခိၣ်ထီၣ်န့ၣ် ပျံၤတၢ်ကိးပသူနီၤ ပျၢ်သး ပျၢ်သးနၤဧၢ, သးက့ၤထီၣ်အိၣ်က့ၤလၢတကုၢ်ခံလီၤ, နသနာ်က့မၤသံသးတဂ့ၤတဝဲ. တပိာ်ဖီတပိာ်လၢ်တဲထီၣ်ဒ်လဲၣ်, သးကဘၣ်မၤသံနၤလီၤ, ပှၤမံတကျိၤဂဲၤတကျိၤအိၣ်တကုၢ်ခံနၤဧၢ, နမၤပ့ၤပိာ်တၢ်နၤ, ခဲမုၢ်ဆ့ၣ်ကဘၣ်လဲၤဘၣ်က့ၤတၢ်လီၤဘှံးလီၤတီၤနၤဧၢ, ကဘၣ်မၤသံနၤလီၤ, သးမ့ၢ်နမၤသံနၤဝဲဒုး နအိၣ်ဖဲဒုး ပှၤလ့ၣ်လိၤလ့ၣ်ထီၣ်နၤဧၢ, ပှၤမ့ၢ်ဟဲမံဘၣ်ဖဲတကုၢ်ခီၣ်ထံးဒုး နကဒၢးပှၤညီသိးနဒၢးသးလီၤနၤ ဃ့ဝံသးစူၤတၢ်လဲၤလိၤနီၤ, ပျံၤဘၣ်ဝဲနၤဧၢ, တပိာ်လၢ်နီၤ, ပၢ်ဒီနီၤ, တပိာ်ဖီဒီတဘ့ၣ်တဝဲ, ပှၤတဘျီန့ၣ်နီၤ, ဆိကမိၣ်ထီၣ်ဘၣ်ထီၣ်ထံးယၤဝဲဘၣ်လီၤယ့ၤတဝဲ, မၤသံသးတဂ့ၤ, သးကတဲပယၤတၢ်တမံၤ, နသုသုကဲဒၣ်မိၤဆိအဆၢးသွဲၣ်မ့ၢ်နီၤ, နပၢ်န့ၣ် တူၢ်ဘၣ်တၢ်လၢပှၤကစၢ်ဆူၣ်ဆူၣ်ကိးအၢသီသီဒီး အသကိးသ့ၣ်တဖၣ်သံတ့ၢ်မ့ၢ်ယၤဒီး နလဲၤသ့ၣ်ညါလီၤဒ်လဲၣ်, သးပၢ်လဲၤဘၣ်ပှၢ်တဘ့ၣ်န့ၣ်နၤဧၢ, ပှၢ်ကစၢ်အီၣ်က့ၤအတမူတကိးန့ၣ်, ဒ်သိးနမၤနၢၤဝဲဒၣ်ပှၢ်ကစၢ်တဂၤ အဲၣ်ဒိးန့ၢ်ယၤဒီး, ပှၤမိၤဆိပှၤဒိၣ်တပိာ်လၢ်န့ၣ်နီၤ, ကနၣ်ဒၣ်ယၢ်ခီ ယၢ်ခီ ယၢ်ခီနၤ, အဲၣ်ဒိးမၤနၢၤဝဲပှၢ်ကစၢ်န့ၣ် ဘၣ်မၤဒ်လဲၣ် တဲပျးကွၢ်တဘျီဖိ ဖဲပှၤမိၢ်ဒၢန့ၣ်နီၤ, ဖဲအသံအဆၢကတီၢ်န့ၣ်, နအိးထီၣ်ထးခိၣ်န့ၣ်မ့ၢ်နီၤ, နကိးန့ၢ်အပျ့ၤတဘ့ၣ်န့ၣ်, နကိးန့ၢ်အပျ့ၤတဘ့ၣ်ဘျီန့ၣ်, နဃိအီၤ သနာ်က့နယီဒီးဘျါအ့ၣ်န့ၣ်, အဝဲန့ၣ်နီၤ ဘၣ်ဃးလၢပှၢ်ကစၢ်အဆူၣ်ဧါကိးဧါ, ပှၢ်ကစၢ်လၢအဂ့ၤအဝါ ပျံၤတၢ်ဖုးတၢ်စံၣ်လီၤမၢ်လီၤဘျီလီၤ. တၢ်လၢပကတဲမးနီၤ ပှၤမိၢ်ဒၢသံသ့ၣ်တဖၣ်န့ၣ်, မ့ၢ်ဘၣ်တဲလၢအဖုၣ်န့ၣ်နီၤ စိကမီၤကၠိဆူၣ်မး တၢ်သ့ၣ်တဖၣ်န့ၣ် ပှၤတဘျီန့ၣ်နီၤ တပိာ်လၢ်န့ၣ် ကနၣ်ဒၣ်ယၢ်ခီ ယၢ်ခီ ယၢ်ခီနၤ, ကလီၤတံၢ်ဧါ, တဘၣ်တဲလီၤလ့ယၤတဂ့ၤနီၤ, တဲလီၤလ့ယၤတဂ့ၤ တအုၣ်ဖဲနကပၤနသံဂ့ၤအံၤ, အပှၤတဲလီၤလ့နၤတမ့ၢ်ဘၣ်နၤဧၢ, တဲနၤနီၢ်ကီၢ်လီၤဖိဒိၣ်တဝဲ, ကဲ မ့မ့ၢ်ဒ်န့ၣ် နအိၣ်ဖဲတကုၢ်ခိၣ်အခံလီၤမ့ၢ်ဧါဒီး, သးအိၣ်ဖဲတကုၢ်ခိၣ်အခံလီၤနၤဖိဒိၣ်ဧၢ, ပျၢ်သးသးက့ၤထီၣ်လီၤတဝဲ, တချုးယပျၢ်နၤဒံးဘၣ်န့ၣ်, အဝဲအံၤ သးကဘၣ်က့ၤထီၣ်မံတ့ၢ်ဖဲနီၢ်တနၤဒံး, အဝဲအံၤနီၤ သနာ်က့သိးနတဲယၤန့ၣ်, အနီၢ်ကီၢ်လီၤမ့ၢ်ဧါ ပှၤမိၢ်ဒၢ နမ့ၢ်ကိးန့ၢ်အပျ့ၤန့ၣ်, အပှၤနီၢ်ကီၢ်လီၤ နီၢ်ကီၢ်လီၤ ဖိဒိၣ်ဧၢ ဖါတံၢ်လံနၤဘၣ်, ဖါတံၢ်ဒုး သ့ၣ်ညါမူနီၢ်လီၤမ့ၢ်နီၤ, နမၤမ့ၢ်ဘူၣ်တကဲး နမၤမ့ၢ်တဘူၣ်အဒုး, အဝဲန့ၣ်အိၣ်လၢပကတဲမးနီၤ တၢ်ဖံးတၢ်မၤနၤစုပူၤလီၤမ့ၢ်နီၤ ပှၢ်တပိာ်လၢ်န့ၣ် ကနၣ်ဝဲတၢ်ဘၣ်န့ၣ်အတီၤနၤ, ကနၣ်ဝဲယၢ်ခီယၢ်ခီမ့ၢ်နီၤ, ပှၤမိၢ်ဒၢသ့ၣ်တဖၣ်နၤဧၢ မ့ၢ်သံတနီၤ သံဒီးဟုးဒီးသးသ့ၣ်တဖၣ်န့ၣ်တဝဲ, ကဲ မ့မ့ၢ်လီၤတံၢ်န့ၣ် သးကပျၢ်လီၤမ့ၢ်နီၤ, အံၤသးထၢၣ်သးဘျးလီၤလၢ တကုၢ်ဒ့နီၤကြၢ်ပူၤဖဲန့ၣ်ဒၢးသးဆၢကတီၢ်န့ၣ်, တဟၢလီၤန့ၢ်သးနီၤ တနၤညါသးကမံဝဲသ့ၣ်ခီၣ်ထံးလီၤ, ကမံဘၣ်က့ၤတကဲလီၤ အံၤခဲမုၢ်ဆ့ၣ်ဂီၤခီကဘၣ်ဆဲးလဲၤတၢ်လီၤနၤ ပှၢ်တဘျီန့ၣ် အဝဲစံးဘျုးစံးဖှိၣ်ဝဲတပိာ်လၢ်န့ၣ် တၢ်ဘျုးလီၤ ဖိဒိၣ်ဧၢ ဖါတံၢ်က့ၤထီၣ်တကုၢ်ခံလီၤဝဲ, ညိထီၣ်ဝဲတကုၢ်ခံန့ၣ် နခိၣ်ကဒိနၢ်ကဒိနၤအိၣ်မးဝါပၢၢ် ဒ်သိးဒ့ၣ်ဖံးနၢ်န့ၣ်တဝဲ, ထီၣ်ဝဲတကုၢ်ခံန့ၣ် ဃီဃာ်ဃီဃာ်နၤဧၢ, တုၤဝဲဒၣ်ဖဲတပိာ်လၢ်ပာ်ဝဲဒၣ်တၢ်ဘိၣ်အလီၢ်တဝဲ, တဟၢလီၤန့ၢ်ဝဲတပိာ်လၢ်တၢ်ဘိၣ်န့ၣ် ဝံၤသ့ၣ်ခီၣ်ထံးန့ၣ်ဖီကျါနၤ, ပှၢ်တဘျီန့ၣ်ကလံၤန့ၣ် အိၣ်ဒီးကဖီ ကဖီဖီနီၤ, နၢ်ကထီဒ်န့ၣ် လီၤမၢ်က့ၤဝဲလီၤတဝဲ ပှၢ်တပိာ်လၢ်န့ၣ်နီၤ ကနၣ်ဒၣ်ယၢ်ခီ ယၢ်ခီ ယၢ်ခီနၤ, အဝဲကဲဒၣ်တၢ်ကစူၤတၢ်ကစၢ်န့ၣ်မံၤယဲလီၤ နၢ်ကထီသ့ၣ်တဖၣ်န့ၣ်မ့ၢ်နီၤ, အဝဲဒုး ဒ်သိးတဲဝဲန့ၣ်ဘၣ်လီၤဒုးကမ့ၢ်နၤ, ကစၢ်ပျးကွၢ်တဘျီဖိ, ပှၢ်တဘ့ၣ်န့ၣ် ယီၢ်မ့ၢ်တန့ၢ်ဘၣ်, သနာ်က့န့ၣ် ဒ်သိးနၢ်ကထီတဂၤတဲသးန့ၣ်, ကဘၣ်ဃုက့ၤပှၤမိၢ်ဒၢ, အသံအိၣ်ဒီးဟုးသးသ့ၣ်တဖၣ်န့ၣ်အပျ့ၤလီၤ ပှၢ်တဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ်နၤ, တၢ်တနၤန့ၣ်နီၤ တၢ်ဒီးမုၢ်နၤတၢ်ခံအထီဒါသ့ၣ်ခံဝၣ်ခံဒီးပှၤတညီလီၤယဲလီၤတဝဲ, ဟးထီၣ်က့ၤဝဲဖဲတၢ်ကၠူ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 ကပ့ၤကျါလီၤန့ၣ် လိာ်ဘၣ်အၢဒီတဂၤတဝဲ, မံဝဲဖဲတကုၢ်ခီၣ်ထံးလီၤတဝဲ, တုၤလၢမုၢ်ဆ့ၣ်ဝါလီၤန့ၣ် ကွၢ်ကၠိတၢ်လၢသ့ၣ်ခံဒီးမ့ၢ်နီၤ တၢ်လီၤတူာ်လီၤဆီအဂုၤအဂၤဒုးအိၣ်နီတမံၤဘၣ်တဝဲ, ဝံၤထီၣ်က့ၤဝဲဒီးထၢၣ်တမီၤလီၤန့ၣ် ဒီးကျိတဖိဝၣ်အိၣ်လီၤန့ၣ် လီၤဝဲဒၣ်လၢအကစၢ်ဒ့ပီးလီၢ်လီၤတဝဲ တဘျီန့ၣ်နီၤ က့ၤလီၤ တဲဝဲတဘျီန့ၣ်နၤ က့ၤ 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 က့ၤနၤ ပှၢ် မၤသးဒုးမုၢ်ဒုးလီၤယၢၤဘီဒီးယ့ၢ် မ့ၢ်တဲလၢဖုၣ်န့ၣ်မ့ၢ်နီၤ, သနာ်က့န့ၣ်နၤ တၢ်လၢပကတဲမ့ၢ်နီၤ တပိာ်လၢ်န့ၣ်တဝဲ, မၤသးတလီၤဂာ်အပၢ်မ့ၢ်နီၤ အပၢ်န့ၣ်ဘၣ်မနုၤအဃိလဲၣ် ကဘၣ်က့ၤလၢတဝီမံတ့ၢ်လၢကျဲန့ၣ် ဃုအီၣ်ဃုအီၣ်ဝဲဒၣ်တဝဲ, တပိာ်လၢ်န့ၣ် တပာ်လီၤသးဃုအီၣ်ဃုအီၣ်တၢ်ဘၣ် ထိလီၤကိၣ်လီၤလီၤလီၤနီၤ တအိၣ်ဘှံးနီတတီၤဘၣ်တဝဲ ပှၢ် မၤသးဝဲဒူဖိတဝီသ့ၣ်တဖၣ်နၤဧၢ, လဲၤလၢသံၣ်လဲၤလၢဃုာ်ဟဲက့ၤနီၤ ကွၢ်ထီၣ်န့ၣ် ဖိသၣ်ဝဲလီၤဂာ်တပိာ်လၢ်လဲၣ်နၤ, တဲလိာ်သးနၤဧၢ တမ့ၢ်ဘၣ်နၤ ဒိၣ်မုၢ်ပှၢ်, ကဲဖိဒိၣ်နကွၢ်ဝဲဒ်အပှၤတဂၤတပိာ်လၢ်မ့ၢ်ဧါဒီး, ကွၢ်ထံကွၢ်ဆးဝဲဘိမိၢ်နီၢ်နီၢ်နီၢ်, ပှၤတဂၤဒုးတပိာ်လၢ်မုၢ် အံၤအပၢ်ဒိၣ်လဲၣ်ဝဲအံၤ, မ့ၢ်ကဲထီၣ်သးမံၤမံၤဧါဒီး အဝဲသ့ၣ်ဒူဝဲသ့ၣ်တဝီန့ၣ်, ပှၤထံယၤလီၤတံၢ်တဲတဘၣ်ဘၣ်နၤ, တဘျီန့ၣ်ဟဲက့ၤဘူးထီၣ် ဘူးထီၣ်ဘူးလီၤန့ၣ်, ဒီးဖျီၣ်ဖုဒိၣ်တပိာ်လၢ်, ဒီးတကွီၢ်နီၣ်ယဲတဘၣ်လီၤ, မုၢ်ဂၤတဲဝဲဒၣ်သးအံၤသးတပိာ်လၢ်လီၤတဝဲ ပှၢ်အဝဲဒုးကဘၣ်တဲပျးသုလီၤ ပာ်ဘံၣ်ပာ်ဘၢတသ့ဘၣ် အဝဲဒုးကဲထီၣ်သးဒုးဒ်လဲၣ်တဲတဘၣ်ဘၣ်, သးပၢ်တဲထီၣ်ဝဲက့ၤနီၤ မ့ၢ်ဒၣ်တၢ်ကမၣ်လီၤမးနီၤ သနာ်က့ဒီးဝံသးစူၤလီၤ. ဘၣ်ဃးလၢမိၤဆိသ့ၣ်တဖၣ်ဒုးကဘၣ်တဲကျၢၤဘၣ်က့ၤအဖိမါလီၤမးနီၤ. တဘျီန့ၣ်နၤ တပိၢ်လၢ်န့ၣ်ဒီး မၤသးဒ်သိးဖိသၣ်အသိးန့ၣ်နၤဧၢ, မၤသးမဲာ်ဆှးယံၤဒီး မ့ၢ်တဲကဘှါတဘှါနီၤ ခဲကိးဒီးပှၤကသူၣ်ထီၣ်သးဟံးအီၤဒီး ပှၤကဆိၣ်ပှၤကထုအီၤက့ၤ ပျံၤတၢ်ကယီဒီးယံၤတဝဲ. မၤတဘၣ်ဘၣ် ဟဲတုၤလံနီၤ ဒ်သိးသးပၢ်မၢသးအသိးဒုးကဘၣ်တဲလီၤနၤဧၢ. လဲၤအိၣ်တကိးဝဲဟံၣ်တဖျၢၣ်ဘၣ်တဖျၢၣ်နီၤ ခဲန့ၣ်လီၢ်ခံကတၢၢ်လီၤန့ၣ်ဒီး ခဲန့ၣ်နၤ အိၣ်ခိးဝဲနီၤ မိၤဆိသ့ၣ်တဖၣ်အဖိမါန့ၣ်လၢ တဝီသးပှၢ်ပူၤန့ၣ်ဃဲဃဲနၤ. တဝီသးပှၢ်န့ၣ်ကွၢ်လီၤ, ဟဲက့ၤတဂၤလၢဖိဒိၣ်ဒၣ်အံၤ, ဟဲက့ၤတဂၤလဲၣ်နၤ, နၤဒုးနဟးတဂၤဘိၣ်ယၤဒီးကျိဒီးဝၣ်ဒီး ဘၣ်ဒီးနကယီၢ်ကျီနပၢ်ခီၣ်လီၤ အဒီးတဲတဘၣ်လီၤက့ၤဘၣ်နၤ. ပှၤဖါတံၢ်ဧၢ, အဝဲဒုးတဲတမံၤဘၣ်တမံၤ တၢ်ကါဒုးကဘၣ်တဲလီၤနၤ. တဲဟီၣ်တဲဟီၣ်တဘၣ်နီတမံၤဘၣ်နၤ, နပၢ်တအိၣ်အီၤ အိၣ်ဆူၣ်အိၣ်ချ့အါဒီးသုဒၣ်အံၤ, မ့ၢ်ကဲထီၣ်သးမံၤမံၤဧါ သုဒူသုတဝီန့ၣ် ဖိဒိၣ်ဖါတံၢ်ကွၢ်နၤလီၤတူၢ်လီၤဆီရၤမး နမဲာ်သၣ်အံၤ. ပှၤတံၢ်ဧၢ, ကဲထီၣ်သးတခါဒုးမ့ၢ်ဖိသၣ်တၢ်ဂ့ၤလိာ်ကွဲဝဲ အဝဲဒုးမိၢ်နီၢ်လီၤ. မိၤဆိပိာ်နပၢ်ခံသ့ၣ်တဖၣ်လီၤမၢ်ညီစၢၤကလၤနၤ, သနာ်က့နၤ ဆိကမိၣ်ဒုးကဲထီၣ်သးမံၤမံၤဖိဒိၣ်. အပှၤဖါတံၢ်, တဲထီၣ်တၢ်တကတၢၢ်ဒံးဘၣ်န့ၣ်ဒီး မိၤဆိဖိမါသ့ၣ်တဖၣ်နၤဧၢ, ဖိဝၤလီၤမၢ်သီအါလီၤပၢၤထီၣ်ဝဲန့ၣ် ဒ်ဒီးအဖိချီကျီကျါကျါနၤ, တဝီသးပှၢ်ဟံၣ်ပူၤန့ၣ် ပှဲၤပှဲၤဒီးယ့ၢ်လီၤတဝဲ. တဘျီန့ၣ် ဖှိၣ်လၢာ်လံဧါ, ဖှိၣ်လၢာ်လံဘျီန့ၣ်နီၤ ခဲန့ၣ်နၤ တပိၢ်လၢ်န့ၣ်ဝဲကဲမုၢ်ဂၤဧၢ, မၤတဘၣ်ဝဲနီၤ. တပိၢ်လၢ်န့ၣ် ကွၢ်ကၠူၣ်တၢ်လၢမုၢ်ထီၣ်တခီန့ၣ်နီၤ တဲပျးဝဲဘၣ်ဃးလၢနီၤ ဒ်သိးအပၢ်ဒီးတကိးနီၤမိၤဆိသ့ၣ်တဖၣ်လဲၤဝဲပှၢ်တဘ့ၣ်န့ၣ်မးနီၤ. တၢ်ကဲထီၣ်သးတတီၤတတီၤနီၤ ဒ်သိးပၢ်တဲပျးအီၤ အပၢ်မၢဟဲက့ၤတဲကျၢၤဘၣ်က့ၤဝဲနီၤ ဒိၣ်ဖုအဖိမါသ့ၣ်တဖၣ်န့ၣ်ဝဲ တဲပျးဝဲတတီၤတတီၤနီၤ တုၤလၢအကတၢၢ်ကတာ်ဘျီန့ၣ်ဒီး ပှၢ်ဝၤဖိဝၤမါန့ၣ် ဒီးဟီၣ်ဒီးယၢၤဒီးကိးပသူဒီးဆိဒီးထုဒီး ပှၢ်တဝီသးပှၢ်န့ၣ် ဂ့ၤဂုာ်မၤကိၢ်လီၤယ့ၢ်လီၤ ဖိဒိၣ်ဧၢ, နတၢ်အံၤဒုးမူနီၢ်မုာ်နၤ. ပှၤပှၤပှၤ နတၢ်အံၤဒုးဘၣ်ကိၢ်ဘၣ်ဂီၤလၢနဂီၢ်က့ၤ နဝံထီၣ်က့ၤဒီးကျိဒီးထၢၣ်ဒီးမီၤနၤ. တဘျီန့ၣ်နၤ ပှၤဆိကမိၣ်ကမၣ်ဝဲနီၤ တပိၢ်လၢ်ဒီတဝီလီၤနီၤ တပိၢ်လၢ်နီၢ်ကီၢ်န့ၣ်နၤ ပှၤဖိပှၤမါသ့ၣ်တဖၣ်နီၣ်က့ၤအီၤတဘျီဃီလီၤတဝဲ. တဝီသးပှၢ်တဲဝဲတမ့ၢ်ဘၣ်နၤ ဒိၣ်မုၢ်ပှၢ်ဒိၣ်မုၢ်ပှၢ်သ့ၣ်နီၤ အဝဲတမ့ၢ်ဒၣ်တပိၢ်လၢ်တၢ်ကမၣ်ဘၣ် တမ့ၢ်ဒၣ်အပၢ်ဒီးသုဖိသုဝၤသ့ၣ်တဖၣ်တတၢ်ကမၣ်လီၤနီၤ မၤတဘၣ်ဒီးယ့ၢ်ဘၣ် တၢ်ကဲထီၣ်သးဒ်န့ၣ်. အဝဲအံၤဒီး အဝဲဒီး ဘၣ်ဃးလၢတပိၢ်လၢ်တဂၤဒီး ဘၣ်တဲလၢဖုၣ်န့ၣ်နီၤ ကမ့ၢ်အိၣ်ဘှံးအိၣ်သါဖဲနီၢ်တနၤ ကစၢ်ဒီးသူၣ်စၢ်သးဘီၣ်ဒီးယ့ၢ်လီၤ. တဘျီန့ၣ်နၤ ဝၤဆိၣ်ဝၤထုဒီး တပိၢ်လၢ်အါလီၤန့ၣ် တပိၢ်လၢ်န့ၣ်နီၤ ဝၤတူၢ်လိာ်ဖဲတဝီတသ့ဘၣ် တၢ်တနၤန့ၣ်နီၤ ကဘၣ်က့ၤထီၣ်က့ၤဝဲလၢ ပကတဲမးနီၤ ပှၢ်ပူၤတဝီကတီၢ်ထံး ကဘၣ်မံတ့ၢ်ဖဲနနၤနီၤ. ဆ့ၣ်နီၤအိၣ်ဘှံးအိၣ်သါဝဲဃဲဃဲနီၤ ဒ်သိးသ့ၣ်နီၣ်ဘၣ်က့ၤဝဲနၤဧၢ ဘၣ်ဃးလၢနၢ်ကထီဒုးတဲပျးအီၤန့ၣ်တဝဲ အိၣ်ခိးအိၣ်ခိးနီၤ မံတ့ၢ်ဖဲနနၤ မုၢ်ဆ့ၣ်ဝါလီၤန့ၣ် ဝံထီၣ်ဝဲဒီးထၢၣ်မီၤလီၤန့ၣ် ဒီးကျိဒီးဝၣ်ထီၣ်ဝဲဒၣ်လၢ ပကတဲမးနီၤ ကစၢ်တဝီလီၤတဝဲ. တဘျီန့ၣ်နီၤ က့ၤက့ၤက့ၤနၤ တုၤမ့ၢ်မုၢ်လီၤယံၤဘီဘီလီၤန့ၣ်နၤ ပှၤကွၢ်စၢၣ်ဝဲလၢတကူၣ်ခံနီၤ တၢ်လီၤတူၢ်လီၤဆီအိၣ်နီတမံၤဘၣ်တဝဲ. ဒီးဟါလီၤခီဒ်န့ၣ်နီၤ ကလံၤဖိလီၤ ဃုဃာ်အီၣ်တၢ်ဒုးချုးဒံးတတဲတီဖိ ဃုအီၣ်ဃုအီၣ်က့ၤဝဲနီၤ တၢ်ဖိတၢ်လံၤမ့ၢ်တဖျၢၣ်ဖိနၤ ကးအီၣ်ဝဲဒၣ်ဖဲပကတဲမးနီၤ အဝဲတကူၣ်ခီၣ်ထံးတဝဲ ဃုန့ၢ်ဝဲသ့ၣ်မုၢ်ဃိဝၣ်နီၤ ကျီန့ၢ်ဝဲတကွံလိၤတကွံလၢ်လီၤန့ၣ်တဝဲ အိၣ်ဘှံးအိၣ်သါက့ၤဝဲဖဲန့ၣ်လီၤနီၤ ကနၣ်ထံၣ်ဒၣ်ယၤခီယၤခီယၤခီနၤ ပှၤတုၤလၢမုၢ်ဟါတုၤမူးမူးနီၢ်နီၢ်လီၤန့ၣ်နီၤ ပှၤနၢ်ကထီတဒုန့ၣ်တဒုန့ၣ်ယီၤယီၤတဝဲ ဖိသၣ်ဖိတဂၤယၤက့ၤဒီးလံနၤဧၢ, ကးအီၣ်တၢ်ဂၤမ့ၢ်နၢမူနၢဆှီရၤလဲၣ်နၤ. ပှၤတဘျီန့ၣ်နီၤ ခဲန့ၣ်နၤ ဝဲဖိးလိာ်သးလံ တဲဝဲဒၣ်, လၢတကုၢ်ဒ့လိၤန့ၣ်နီၤ ပြီပြး ပြီပြးနီၤ လီၤဝဲဒၣ်လၢတကုၢ်ဒ့လိၤန့ၣ်ဘျီန့ၣ်တဲဝဲ, မၤသးတကုၢ်ဒ့ဒီး မၤသးဒ့ဖိစံးဃ့သ့ၣ်တဖၣ်နၤဧၢ, မၤသးအကမိၣ်ကဖ့လီၤတဲာ်ဒ်န့ၣ်တဲဝဲ, လီၤတဲာ်ဘၣ်လၢမိၤဆိတပိၢ်ဖီတပိၢ်ဖီလဲၣ်နီၤ ပိၢ်လၢ်ဧၢ, ပကတဲမးနီၤ အိၣ်ဘှံးအိၣ်သါဖဲတၢ်ကတီၢ်ထံးနၤ, ကွၢ်ထီၣ်ဝဲလၢတကုၢ်ဒ့လိၤန့ၣ်နီၤ ထံၣ်ဝဲနၢ်ကထီန့ၣ်, ပှၤထုးထီၣ်ကျိခရၤ ပညိထီၣ်ဝဲ ဟ့ ဖိဒိၣ်ဧၢ ခးဒံၣ်တဂ့ၤ ဒီးဖါတံၢ်မၤပံၤပိာ်ကၤန့ၣ်နီၤ, အပှၤဖါတံၢ်အဲၣ်ဒိးအိၣ်တကိးနၤ ဖိဒိၣ်တဝဲ, စံၣ်လီၤကယီကယီနီၤ ယတပျံၤနၤလၢၤဘၣ်အီၤ, ယထံၣ်နၤတၢတၢခါဒ်သးပျံၤနၤလီၤတဝဲ, တဘျီညါဒ်သးတပျံၤနၤလၢၤဘၣ်နၤ, ပှၤဟဲလီၤဝဲကယီကယီလီၤန့ၣ်, နပှၤကနီၤနီၤကစုစုနၤဧၢ, မၤသးဝဲတၢ်ဂိၢ်န့ၣ်ဝဲ, ပှၤတဘျီန့ၣ်နီၤ ဆိဝဲမ့ၣ်အူဃဲဃဲနီၤ သၣ်ကလၢၤဝဲစုအခီၣ်ယံၤတဝဲ, စုအခီၣ်ဒီးလီၤဆီဒၣ်ဒ့ၣ်ဖံးနၢ်ဘၣ်နၤဧၢ တဲထီၣ်ဝဲတပိၢ်လၢ်ဒ်လဲၣ် ပှၤဖိဒိၣ် တမ့ၢ်ဒ်တၢ်ဂၤဝဲနၤဖါတံၢ်တဲ, ဖါတံၢ်ဒုး, သနာ်က့ဆိကမိၣ်သးကအိၣ်ဘှံးအိၣ်သါက့ၤလီၤမးနီၤ, အဝဲအံၤဒီးနကးအီၣ်ထိၣ်ဖိလံၣ်ဖိညၣ်သ့ၣ်တဖၣ်အံၤ, နၢမူနၢဆှီဘၣ်ဝဲဖါတံၢ်သ့ၣ်တဖၣ်အံၤနၤဧၢ, ဖါတံၢ်ဒီးနီၣ်ထံလီၤနါထံလီၤမးဒီးယုၢ်လီၤဖိဒိၣ်, အံၤဒီးဖါတံၢ်ကွၢ်ကွၢ်ထိၣ်ဃ့ဧါ, ညၣ်ညၣ်ဃ့ဧါ နီၣ်တက့ၢ်ဖိမးနီၤ. မၤပံၤပိာ်ယၤနီတမံၤန့ၣ်နီၤ ဖါတံၢ်, ဒီးသးသူၣ်ဘၣ်ဖှီၣ်သးဘၣ်ဖှီၣ်အံၤနၤ, ဖါတံၢ်နမၤပံၤပိာ်နၤဘၣ်, ဖါတံၢ်အီၣ်တစဲးဖိလီၤတဝဲ. ပှၢ်တဘျီန့ၣ် ဘၣ်တဲလၢဖုန့ၣ်နီၤ တပိလၢ်န့ၣ်နၤဧၢ ဒုးအီၣ်ဝဲနီၤ ထိၣ်ညၣ်တဘ့ၣ်ခံဘ့ၣ်တဝဲ. ပှၢ်အီၣ်မးပြၤ ပြၤပြၤနၤ နါကထီန့ၣ်အီၣ်ဝဲနၤဧၢ မ့ၢ်ခံဘ့ၣ်ဧါ သၢဘ့ၣ်ဧါနၤ ဟုဘၣ်ကးဒီးယ့ၣ်တဝဲ. အပှၤဖိဒိၣ်ဧၢ ဒ်သိးတံၤတဲတ့ၢ်နၤန့ၣ်နီၤ ပှၤမိၢ်ဒၢသံအိၣ်ဒီးဟုးသးသ့ၣ်တဖၣ်န့ၣ်, ကဲ တၢ်ဘျုးတၢ်ဖှိၣ်လီၤ ဖါတံၢ်က့ၤထီၣ်တကုၢ်ခံလီၤတဝဲ. နါကထီန့ၣ်နီၤ က့ၤထီၣ်ကွဲလၢတကုၢ်ခံန့ၣ်နီၤ ဃီၤဃာ် ဃီၤဃာ် ဃီၤဃာ်လီၤန့ၣ်နီၤ လီၤမၢ်က့ၤဝဲလီၤတဝဲ. တပိလၢ်န့ၣ်နီၤ ဆ့ၣ်နီၤအိၣ်ဘှံးအိၣ်သါဝဲတကုၢ်ခီၣ်ထံးနီၤ ပှၤသူၣ်ဘၣ်ဖှီၣ်သးဘၣ်ဖှီၣ်ဒီးယ့ၣ်နီၤ အပၢ်ဒီးတဘျီညါနီၤ မ့ၢ်ကဲထီၣ်သးဒ်လဲၣ်တဲတဘၣ်ဘၣ် မိၤဆိတကိးသ့ၣ်တဖၣ်အံၤ ကဲထီၣ်ပှၢ်ကစၢ်ဆါအီၣ်လၢာ်လံတဝဲ. တဘျီန့ၣ်နီၤ သးလဲၤတယၢတယၢတယၢနီၤ မံကမၣ်သးန့ၣ်လီၤတဝဲ. ဖဲမံကမၣ်သးဆၢကတီၢ်န့ၣ်နီၤ ပှၤမၤသးဒ်သိးပကတဲမးနီၤ နၢ်ဟူဝဲထွံၣ်မီၤတၢ်တဝဲ. ထွံၣ်မီၤတၢ်မး နပှၤထွံၣ်သ့ၣ်တဖၣ်ဒီဒူၣ်ဒီထၢနၤဧၢ ဖဲဘၣ်တဲနီၤထွံၣ်မံၤသ့ၣ်တဖၣ်တဝဲ. ပှၤတၢ်သီၣ်လီၤ တၢ်သီၣ်ဝဲဒၣ်လၢတဝီပူၤတဝဲ. ပှၤတဘျီန့ၣ်နီၤ နီၣ်ထီၣ်သးဖျါကျါ ဖီထီၣ်ဝဲကျိလီၤန့ၣ် ကွၢ်ဃီၤန့ၣ် မ့ၣ်အူအ့ၣ်လီၤကယၤလံ တဘျီန့ၣ်နီၤ ပၢလီၤဝဲသ့ၣ်ဒ့ဝၣ်ဒ့လီၤနၤ မ့ၣ်အူအ့ၣ်န့ၣ်က မၤသးကဲၤဒိၣ်ထီၣ်လံတဝဲ. အုၣ်ဒီးထွံၣ်မံၤသ့ၣ်တဖၣ်ဒီး မီၤတၢ်အိၣ်လွံၢ်ဒုယဲၢ်ဒုနၤ မ့ၢ်ဘၣ်မံၤမံၤဧါဒီး ပှၢ်တဘျီလၢအကျါထွံၣ်မီၤတၢ်အကလုၢ်န့ၣ်တဝဲ သီၣ်ဒီးတၢ်ကညီၤသီၣ်တဒုတဝဲ. တၢ်ကညီၤသီၣ်တဒုန့ၣ်နၤဧၢ မ့ၢ်ဘီသိၣ်ဧါ မ့ၢ်ကျါလါ ခ့မ့ၢ်ဧါဒုတဲတဘၣ်ဘၣ်တဝဲ. ပှၢ်တဘျီန့ၣ်နီၤ မိၤဆိဝါဒိၣ်တပိၢ်ပှၢ်န့ၣ်နၤဧၢ ဝံထီၣ်ဝဲဘျါအ့ၣ်ထၢၣ်နီၤ ကၠီထီၣ်ဝဲပၢ်ကျိလီၤန့ၣ်တဝဲ. ထိၣ်လီၤကလိတဝီပူၤန့ၣ်နီၤ မၤသးဟးသီၣ်ဒိၣ်ဒိၣ်တဘူၣ်ဒီးယ့ၢ်ဝဲတဝဲ. တဘျီန့ၣ်နီၤ ဒ်သိးပှၤလူၤပကၠီၤထီၣ်ဒီးယ့ၢ်လီၤတဝဲ ဘူးထီၣ် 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 ဘူးထီၣ်လီၤန့ၣ်တဝဲ. ကွၢ်စုၣ်ဝဲဒၣ်တဝီပူၤနီၤ မၤသးနၤဧၢ တၢ်ပျီဒ်န့ၣ်နၤဧၢ နီၣ်ဒုးတထီၣ်ပသ့ဒီးယ့ၢ်ဝဲတဝဲ. ပှၢ်ထွံၣ်မံၤယဲၢ်ဒုတဝဲ. ထွံၣ်မံၤယဲၢ်ဒုဒု ပှၢ်ဆိကဖိလူၢ်န့ၣ်တဝဲ ခံမဲာ်ကဖိလူၢ်လီၤယ့ၢ်လီၤတဝဲ. ပှၢ်လူၤတရံးဝဲတၢ်ဒုန့ၣ်မနုၤလဲၣ်တဲတဘၣ်ဘၣ်တဝဲ. ပှၢ်တၢ်ဒုဒု မၤသးပကတဲမးနီၤ ဒိးန့ၢ်ဝဲဒၣ်ပကတဲမးနၤ ထွံၣ်မံၤတစဲးဖိတဝဲ. ထွံၣ်မံၤန့ၣ်မၤသးတၢ်ကအ့ၣ်အီၤဘူးဘူးဒီးအ့ၣ်အီၤတဘူးလၢယဲၢ်ဘၣ်နၤ ထွံၣ်မံၤတဖိအီၤနၤ ဃၣ်န့ၣ်ဒု ထွံၣ်မံၤတဖိန့ၣ်ဒု ဃၣ်န့ၣ်ဒုတဝဲ. မိၤဆိပာ်ဒိၣ်တပိၢ်ဖီန့ၣ်နီၤ တပိၢ်ဖီလဲၣ်နီၤ တပိၢ်လၢ်န့ၣ် ကွၢ်ဝဲမိၢ်မိၢ်နီၢ်နီၢ်န့ၣ်တဝဲ. ကျါလါဖါတံၢ်ယဲတဝဲ. ကျါလါဖါတံၢ်ဒုပရံဘၣ်တဝဲ. ပှၢ်မၤသးထွံၣ်မံၤအဒုအါလီၤဝဲလူၤတရံးတၢ်တဘၣ်လီၤယ့ၢ်ဘၣ်နၤဧၢ. ပှၢ်တဖျဲဖိနၤ အ့ၣ်လိာ်သးလံ နၤ ကျါလါကညီၤသီၣ်သီၣ် အ့ၣ်တၢ်ကလုၢ်သီၣ်သီၣ် ထွံၣ်မံၤတဖိတၢ်သီၣ်သီၣ် အ့ၣ်တၢ်သီၣ်သီၣ်တဝဲ. မိၤဆိဖးဒိၣ်တပိၢ်လၢ်န့ၣ်နီၤ လဲၤပကၠီၤဝဲဘူးထီၣ် ဘူးထီၣ် ဘူးထီၣ်နၤဧၢတဝဲ. ပှၢ်မၤသးကျါလါဒ်န့ၣ်နီၤ ထွံၣ်မံၤအဒုအါလီၤ ပှၢ်ဒီးဘံဘူစၢၤသၢဘၣ်လီၤယ့ၢ်တဝဲ. ဝဲကဘၣ်ခးလီၤ တၢ်ဖိတၢ်လံၤအဒိၣ်ယၤဒုသးတခးဘၣ်နီတဘျီဘၣ်နၤ. တဘျီန့ၣ်နီၤ ပညိၣ်ဝဲဖဲကျါလါဒ်န့ၣ်နီၤ ဃၣ်ခိၣ်ဃၣ်ခံနၤဧၢ တၢ်တူၢ်တၢ်အါယၤဒီးယ့ၢ်ဘၣ်တဝဲ. လဲၤဘူးထီၣ်ဝဲတကုာ်နီၤ အိၣ်လၢသ့ၣ်ခိၣ်န့ၣ်ချၢန့ၣ်ဃဲတဝဲ. ပညိၣ်ဝဲတီတီဖဲထွံၣ်မံၤအ့ၣ်ဖှိၣ်ဝဲကျါလါန့ၣ်ဆၢကတီၢ်န့ၣ်နီၤ ဖဲကျါလါဒ်န့ၣ်နီၤ အစုခံခီသးလၤန့ၣ် ဒီးတလိထိချံဒီးဘျါအ့ၣ်ဆူၣ်ဆူၣ်န့ၣ် ပာ်အိၣ်ထီၣ်လံတဝဲ. ပှၢ်ဘၣ်ဝဲကျါလါဒ်န့ၣ် ကျါလါဒ်န့ၣ်ဒီး ပှၢ်ဖုထီၣ်ညါတဖုဘၣ်တဝဲ. ပှၢ်ဒီးပှၤခးဘၣ်အီၤဒ်န့ၣ် ဒီးထွံၣ်အ့ၣ်အီၤဒ်န့ၣ်လီၤန့ၣ်တဝဲ. တဖျဲဖိကျါလါဒ်န့ၣ် လူၤအ့ၣ်တၢ်မှံအ့ၣ်ကၠီကျီတၢ်နၤဧၢ တလၢကသံဒုတမီၢ်ဘၣ်တဝဲ. ပှၢ်တပိၢ်လၢ်န့ၣ် ကရီတံၢ်လီၤကျိတံၢ်လီၤဝၣ်တၢ်ဖျဲဖိနၤ. ကွၢ်စူၣ်က့ၤဝဲနီၤ ထွံၣ်မံၤသ့ၣ်တဖၣ်န့ၣ်နီၤ အ့ၣ်ဝဲကျါလၢနသံလံတဝဲ. ပှၢ်မၤသးလၢထွံၣ်မံၤန့ၣ်နီၤ ဖဲအ့ၣ်လီၤအ့ၣ်လီၤသးတကျါလါဆၢကတီၢ်န့ၣ် မၤသးကျိပိၢ်ဝၣ်ပိၢ်ဒ်န့ၣ်နၤ ကအ့ၣ်တၢ်ကအ့ၣ်တၢ်လီၤနၤဧၢ. တဘျီန့ၣ်ထံၣ်ကၠိဝဲလၢအယံၤနီၤ တပိၢ်လၢ်ဟဲလီၤန့ၣ်တဝဲ. ပှၢ်မိၤကၠိဝဲတပိၢ်လၢ်အံၤတဝဲ. မိၤကၠိဝဲတပိၢ်လၢ်လီၤနၤ တပိၢ်လၢ်န့ၣ်မး ဆိ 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 ထွံၣ်ဆိ ပှၢ်စံၣ်တစံၣ်ဘၣ်နၤဧၢတဝဲ. အ့ၣ်ဝဲဒီးကျါလါဒ်န့ၣ်နၤဧၢ ကွၢ်ဃီၤဝဲဒီးမိၤဆိ ပကတဲမးနီၤတပိၢ်လၢ်န့ၣ်ဝဲ. မိၤဆိတပိၢ်လၢ်န့ၣ်နီၤ တဘျီန့ၣ် ပညိၣ်ဝဲလီၤလီၤဝဲထွံၣ်မံၤသ့ၣ်တဖၣ်န့ၣ် ပာ်အိၣ်ဒၣ်ကဒါလီၢ်ခံကဒါထံန့ၣ် ကိးပသူကိးပတီၤဒီးအူယူၤမီၤတၢ် က့ၤစံၣ်ဝဲလၢတဝီဃၢၤပှၢ်ယိၤန့ၣ် ထွံၣ်မံၤယဲၢ်ဒုန့ၣ် လီၤဘၣ်ဝဲန့ၣ်လီၤတဝဲ. မိၤဆိဖးဒိၣ်တပိၢ်လၢ်န့ၣ်ဒီး တံၢ်လီၤကျိ တံၢ်လီၤဝၣ်မတၤဝံၤနီၤ ထိၣ်လီၤကိၢ်လၢကျါလါဒုန့ၣ် လဲၤဝဲဘူးထီၣ် ဘူးထီၣ် ဘူးထီၣ်တဝဲ. ပှၢ်မၤသးတၢ်သ့ၣ်တဖၣ်န့ၣ်နီၤ တချုးသံတဘၣ်ခါန့ၣ် ဂုၤသးသမူနၤဧၢ, တပိၢ်လၢ်န့ၣ် တလဲၤခီဖျိဝဲနီတဘျီဘၣ်တဝဲ. လၢလဲၤဝဲဘူးထီၣ်ဘူးထီၣ်နၤဧၢ, ဒီးပကတဲမးနီၤ ကျါလါဒုန့ၣ် ကၠီထီၣ်မဲာ်လီၤန့ၣ်တဝဲ. တၢ်ဖိကျါဝဲပကတဲမးနီၤ တပိၢ်လၢ်ခီၣ်ဒ့န့ၣ် ညါကျါနၤဧၢ တသံဒီးမုၢ်နၤဧၢ, ပှၢ်မၤသးဂံၢ်ဒိၣ်ဂံၢ်ဒိၣ်အိၣ်လီၤဝဲ ဘၣ်ဒိဒီးထွံၣ်မ့ၤအ့ၣ်နီၤ ဘၣ်ဒီးကျိထံၣ်န့ၣ်ဝဲ, ကသံတကသံဒီးယဲလီၤ သံတဂ့ၤဘၣ်ဒ်န့ၣ်တဝဲ ဂုၤသးသမူလဲၤလိာ်နၤ အ့ၣ်ဝဲဒၣ်တပိၢ်လၢ်ခီၣ်ချုးဒံးဝဲ, တပိၢ်လၢ်န့ၣ် ထုးထီၣ်ဝဲဒီတဘ့ၣ်နၤဧၢ, တၢ်အုၣ်ဝဲလၢကိာ်ဘိန့ၣ် ညါညါညါနၤ, ကျီလီၤဝဲဒီးဆဲးဝဲဒီးကိာ်ဘိလီၤန့ၣ်, ကျၢ်လၢ်ဒုန့ၣ် သံက့ၤဝဲန့ၣ်လီၤတဝဲ. ပှၢ်ဆိကမိၣ်သးနသံလံနၤ အ့ၣ်ခီၣ်ချုးန့ၣ်နၤဧၢ, ပှၢ်မၤသးမဲလီၢ်မဲဆွဲလီၢ်လွံၢ်ဆူနၤဧၢ, ပှၢ်မၤသးကွၢ်လီၤဝဲတပိၢ်လၢ်ခီၣ်န့ၣ်နီၤ သွံၣ်လီၤရဲၣ်ရဲၣ်ရဲၣ်တဝဲ. တဘျီန့ၣ်တပိၢ်လၢ်န့ၣ်နီၤ မၤတဘၣ်လီၤယဲၢ်ဘၣ်နၤဧၢ, ကၢဘ့ၣ်ထီၣ်ဝဲအခီၣ်မတၤလီၤန့ၣ်နီၤ, တဝံၤဝဲကျၢ်လၢ်န့ၣ်လၢ ပကတဲမးနီၤ ကုၢ်ဖးဒိၣ်ခီၣ်ထံးန့ၣ်ဃဲနၤ. တဘျီန့ၣ်ကွၢ်လီၤဝဲမူးမူးနီၢ်နီၢ်န့ၣ်နီၤ, ဒီးထီၣ်ဒီးမီၤဒီးကျိဒီးဝၣ်အံၤဒုး ကဘၣ်က့ၤတၢ်ဒုးဘၣ်ဒီးဖးအံၤညါ, အဝဲဒုးကပာ်တ့ၢ်ညီဖဲလီၤနီၤ တလီၢ်ကီလီၤဘၣ်အံၤ. အိၣ်ဝးထီၣ်က့ၤဝဲမုၢ်ဖဲလီၤနီၤ မံဘၣ်ဘျဲဂဲၤဘၣ်ဘျဲတဝဲ. တဘျီန့ၣ်နီၤ ကွၢ်လီၤဝဲကျၢ်လၢ်န့ၣ်ဃဲဃဲဃဲနီၤ, ကွၢ်လီၤဝဲဒၣ် ပကတဲမးနီၤ မဲာ်လူၤတဝီပူၤန့ၣ် တၢ်လီၤတူၢ်လီၤဆီအိၣ်နီတမံၤအီၤတဝဲ. ထူလီၤခိၣ်ဖဲတဝီပူၤန့ၣ်ဒီးတဘျီန့ၣ်နီၤ က့ၤဖျဲးဝဲဖဲတဝီကတီၢ်ထံးလီၤန့ၣ် က့ၤထီၣ်ဝဲလၢဂုၢ်ဖးဒိၣ်တဝီလီၤနီၤ. တဘျီန့ၣ်နီၤ က့ၤလီၤ တဲဝဲတဘျီန့ၣ်နၤ က့ၤတက့ၢ် က့ၤတက့ၢ်နီၤ ထီၣ်တလူၢ်လီၤတကွၢ်နီၤ တုၤလၢမုၢ်လီၤယၢၤဘီဘီဘီန့ၣ် ကွၢ်လီၤဝဲဖဲဂုၢ်ဖးဒိၣ်တဝီလီၤတဝဲ. ဖဲကွၢ်လီၤဝဲဂုၢ်ဖးဒိၣ်တဝီဆၢကတီၢ်န့ၣ်နီၤ ပှၤတဘျီန့ၣ်လၢ ပကတဲမးနၤ တပိၢ်လၢ်ဟံၣ်တဝဲ အဲၣ်ဒိးအီၣ်ဘၣ်သးလၢပှၤကညီလီၤလံမုၢ်, သူဝံၤလီၤဒိနၤ, ပှၤတဘျီန့ၣ်နၤ, တပိၢ်လၢ်န့ၣ် ပတုာ်မၤကြုး, အ့ၣ် သီၣ်လိၤဂၤလၢသးဟံၣ်လဲၣ်, တၢ်ကလုၢ်ဂၤလီၤဂာ်သးပှၢ်ကလုၢ်ထံၣ်ထံၣ်, ပှၤသးပှၢ်ကလုၢ်ထံၣ်ထံၣ်တဘၣ်လဲၣ်နၤ. ပှၤတဘျီန့ၣ်နၢ်ဟူဒီးလံဧၢ, အဲၣ်ဒိးအီၣ်သးလၢပှၤသံပှၤသွံပှၤဖံးပှၤညၣ်လဲၣ်နၤဧၢ, ပှၤဆဲးဒူဆဲးဟ့သးနၤဧၢတဝဲ. တဝီသးပှၢ်ဒီးပှၤဒူတဝီန့ၣ် ကလုၢ်သီၣ်မးဖဲပကတဲမးနီၤ တပိၢ်ဖီဟံၣ်န့ၣ်နၤ ဘံဘူပာ်နၤဧၢ, ဘၣ်ဒီးဖီၣ်ကြံဝဲပကတဲမးနီၤ တပိၢ်ဖီဝဲဒုးတဲတဘၣ်ဘၣ်. တပိၢ်လၢ်န့ၣ်နီၤ ကွၢ်ထံကွၢ်ဆးဝဲမူးမူးနီၢ်နီၢ်နီၤ တၢ်လီၤတူၢ်လီၤဆီသီၣ်လိၤဝဲဟံၣ်လီၤန့ၣ်တဝဲ. တပိၢ်လၢ်န့ၣ်က့ၤထီၣ်စံၣ်လံနၤဧၢ, က့ၤထီၣ်စံၣ်မး တိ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 , ကွၢ်ကၠိဝဲလၢအဟံၣ်န့ၣ်နၤဧၢ. တဘျီန့ၣ်အပၢ်န့ၣ် မဲာ်သီၣ်မးဂီၤအိၣ်နၤ ခါတပှဲၤထံပၢၤမတၤပၢၤနၤဧၢ, ကွၢ်လီၤဝဲဒၣ်တပိၢ်လၢ်န့ၣ်တဝဲ. နဖိသၣ်အံၤနမၤနီၤ, အဝဲဒုး ဝံၤထီၣ်ဒီးကျိဒီးဝၣ်ဒီးထီၣ်မီၤဖိမၤအီၤ လဲၤဖဲတၢ်လီၢ်တၢ်ကျဲတက့ၢ်န့ၣ်နီၤ သးကအီၣ်သူအီၣ်ကလီနၤဒ်တဝဲ. ပှၢ်တဲဒၣ်န့ၣ် ကလုၢ်သီၣ်လီၤဂာ်ပၢ်လၢၤဘၣ်နီၤ တပိၢ်လၢ်န့ၣ်မၤသးတၢ်လဲၤခီဖျိအါဘၣ်နၤဧၢ, အ့ၣ်ဒီးပၢ်ဖျီၣ်ဒၣ်အံၤ ပျုၢ်ထီၣ်ရီၤထီၣ်ဟးဒီး ပျုၢ်ထီၣ်ရီၤထီၣ်တမ့ၢ်ဘၣ်, အဝဲဒုးကဘၣ်အီၣ်သူအီၣ်ကလီသူဟံၣ်ဖိဃီဖိလီၤ. ပှၢ်တဘျီန့ၣ် ပှၤဖီၣ်ကြံဝဲနီၤ တၢ်ပှၤကညီဂၤအါလီၤနၤ အဝဲဟိန့ၣ်လီၤယဲၢ်ဘၣ်တဝဲ. ခဲန့ၣ်ပှၤကွၢ်စံၣ်ဝဲလၢတပိၢ်လၢ်အမိၢ်န့ၣ်နီၤ ပှၤနၢ်ကုလီၤဘျးတပၤနၤဧၢတဝဲ. ဖဲပကတဲမးနီၤ နၢ်ကုခီၣ်ထံးမဲာ်သၣ်လိၤန့ၣ် အသွံၣ်ဒုးမၤသးပှၤထွါကစီဝဲတကၠီဝဲဘုးဘီအိၣ်လီၤတဝဲ. ပှၢ်တဘျီန့ၣ် ညီအိၣ်လီၤဟံၣ်ပူၤန့ၣ် ကြၢး ပာ်လီၤထီၣ်မီၤလီၤန့ၣ် က့ၤဆ့ၣ်နီၤလၢအမိၢ်န့ၣ်ဃဲ, ဒီးဖျီၣ်မိၢ်နၢ်ကုဘၣ်လီၤ. တဲဘၣ်ဝဲ နပၢ်တဂၤ ဃ့အီၣ်ဝဲဒီးတၢ်ညၣ်ကၣ်ကးန့ၢ်အီၤန့ၣ်, ကးန့ၢ်အီၤဒီးကွၢ်လီၤဝဲတၢ်ညၣ်ကၣ်ဒီးလဲၤဆ့ၣ်နီၤန့ၣ် ဒီးအ့ၣ်ဝဲသးနၢ်ကုန့ၣ်. ပှၢ်တဘျီတဝီသးပှၢ်သ့ၣ်ညါဝဲလံ, မၤကယၤလဲၣ် ဒိၣ်မုၢ်ပှၢ်ဧၢ, နဝၤဒုးကဘၣ်မ့ၢ်တၢ်ကဒၢးအီၤလံ တမံၤမံၤဒ်လီၤတံၢ်လံ, သးဒိၣ်ဖုဒုး သံတသံဘၣ်နၤဧၢ, တၢ်ကဂ့ၤအီၤဖးနးညါနၤ. ပှၢ်တဘျီန့ၣ်နီၤ တပိၢ်လၢ်ဒီးအမိၢ်န့ၣ် ကွၢ်ခိၣ်ကွၢ်နၢ်နၤဧၢ, ဒီးသူၣ်တဖှံသးတဖှံမၤတၢ်တဘၣ်နီတကၠိလီၤတဝဲ. တဘျီန့ၣ်နၤ ပှၤနီၣ်ဝဲလၢပှၤမိၢ်ဒၢပျ့ၤနီၤ, ဖဲတဝီဖျၢၣ်ပူၤဒီးတဝီဆံး, ဒီးပှၤမိၢ်ဒၢပျ့ၤန့ၣ်ဃုဘၣ်ကဘၣ်နၤ, အံၤဒီးတဝီဖျၢၣ်ပူၤဒုးပှၤမိၢ်ဒၢ, ပကတဲမးနီၤတအိၣ်နီတဂၤနၤဧၢ. တဘျီန့ၣ်နၤ ပှၤကနၣ်တၢ်ယၢ်ခီ, ယၢ်ခီ ယၢ်ခီနၤဧၢ, မၤတဘၣ်လီၤယံၢ်ဘၣ်နၤဧၢတဝဲ. တပိၢ်ပကတဲမးနီၤ တပိၢ်လၢ်ပၢ်တပိၢ်ဖီန့ၣ်နီၤ ပှၤဘၣ်ကၢတၢ်အ့ၣ်ဘၣ်ဒီးပျ့ၤတဝဲ. ပှၤကၢတၢ်အ့ၣ်ဘၣ်ဒီးပျ့ၤန့ၣ်နီၤ ပှၤပာ်လၢဟံၣ်ပူၤတဘူၣ်ဘၣ်, ပှၤပာ်လၢသ့ၣ်ဖးဒိၣ်ခိၣ်ခီၣ်ထံးတဝဲ. ပှၤကၢတံၢ်ဂၤဃ့ၢ်ဃ့ၢ်နီၤ တဝီသးပှၢ်ဒီးပှၤသ့ၣ်တဖၣ်ဘၣ်အိၣ်ခိးဝဲန့ၣ်လီၤတဝဲ. ဘူၣ်သးအီၣ်မ့ၤန့ၣ် ပှၤဒုးအီၣ်မ့ၤန့ၣ်နၤ ပှၤဆဲးဒူဆဲးဟ့သးတဝဲ. ကွၢ်ထံဝဲဒ်သိးပှၤဘုၣ်ဝဲနီၤ ထိၣ်ဖိဆီဖိသ့ၣ်တဖၣ်န့ၣ် မၢပှၤလူၤဖီၣ်န့ၢ်အီၤနၤဧၢတဝဲ, ကအ့ၣ်ဝဲကိးလီၤန့ၣ်ကသဝံးဝဲနၤဧၢ. ပှၢ်တပိၢ်လၢ်န့ၣ်နီၤ တသီဘၣ်တသီ, တသီဘၣ်တသီနီၤ ကွၢ်လီၤဒီးပၢ်တဂၤန့ၣ် ဃိာ်လီၤဃဲၤလီၤနၤဧၢ, မဲာ်သၣ်လီၤကအိၣ်မတၤကအိၣ်တဝဲ, က့ၤထီၣ်ဒ့ၣ်ဖံးနၢ်လၢာ်လံ ဒီးခါဆူၣ်ခါပှၤနၤဧၢ, ဒီးခိၣ်ဖုရူနၢ်ဖးရၢ်ဖဲန့ၣ်တဝဲ. ပှၢ်တဘျီန့ၣ်နီၤ ဃ့ဝဲတၢ်ခွဲးတၢ်ယာ်ဒီး တဝီသးပှၢ်ဖဲန့ၣ်တဝဲ. ကဲ တဝီသးပှၢ် တိစၢၤမၤစၢၤဝဲလၢအညီ တကျဲလၢအညီတဘိမးနီၤ, သးပၢ်တဂၤဒုးအိၣ်ယၤဒုးယံာ်ယံာ်ဒုးသံအံၤ, ဒုးအီၣ်န့ၢ်ဆူၣ်ဝဲအမံၤဒ်နၤဧၢ. ပှၤဒုးအီၣ်န့ၢ်ဆူၣ်ဒုး အီၣ်မ့ၤလီၤ အီၣ်မ့ၤနနၤဧၢ နလဲၤမဲၢ်ဘိဒီးဝဲလူၤအ့ၣ်ဝဲနၢ်ခု လူၤအ့ၣ်ဝဲကိးဘိနၤဧၢ နပၢ်တဂၤဒ်လဲၣ်ဝဲလဲၤတဲတဘၣ်နီၤယဲၢ်ဝဲနၤ ခဲန့ၣ်နၤ တပိၢ်လၢ်န့ၣ် တဲဝဲတဝီသးပှၢ်န့ၣ် တဝီသးပှၢ်ဧၢ အဝဲတမ့ၢ်သးပၢ်တၢ်ဖံးတၢ်မၤဘၣ်, သးဘၣ်လၢညါတဘျီနီၤ နထံၣ်ဘၣ်လံမ့ၢ်ယၤဒီး, သးထံၣ်ဘၣ်လံ, ကဘၣ်မၤဂ့ၤဒ်လဲၣ်အံၤ တဝီဖျၢၣ်ပူၤအံၤ ပှၤအိၣ်ဒီးတၢ်သ့တၢ်ဘၣ်တစဲးမှဲၤဖိနီၤ, မၤနာ်က့သ့ၣ်တန့ၢ်ဘၣ်နၤဧၢ, အဝဲဂဲၤနပၢ်ဂဲၤနပၢ်ဖးဆါညါနၤဧၢ လၢညါကသးမ့ၢ်တဲပလီၢ်ဆိပာ်စၢၤသုန့ၣ် ဝံၤလီၤနီၤ တဘၣ်လဲၤဘၣ်ဒ်န့ၣ်ဝံၤလီၤ. ပှၤတဘျီန့ၣ်နီၤ မ့ၢ်ဘၣ်တဲလၢအဖုၣ်န့ၣ် တဲဝဲ, မ့ၢ်ခံသီဧါသၢသီဧါ အပၢ်တဂၤနီၤ ပှၤ မၤသးဒ်သိးဃိၣ်လီၤဃဲၤလီၤဒ်ယံာ်ဒ်ဒိၣ်နီၢ်လီၤ တဲဝဲ. တၢ်တနံၤန့ၣ်နီၤ မၤသးလၢဂီၤခီန့ၣ်နီၤ ဘၣ်ဃးလၢပကတဲမးနီၤ အဝဲဒၣ်တပိၢ်လၢ်န့ၣ်နၤဧၢ အပၢ်န့ၣ်ဃ့အီၣ်ဝဲနီၤ ပှၤသူၣ်အံၤမ့ၢ်ဂ့ၤ ဆီသူၣ်အံၤမ့ၢ်ဂ့ၤနီၤ အဘျီအါလီၤန့ၣ် ကွၢ်နသးကညီၤအပၢ်ထီၣ်က့ၤတဲဝဲ. တဘျီန့ၣ်နီၤ လဲၤအိၣ်တကိးတဝီသးပှၢ်နၤဧၢ တဝီသးပှၢ်ဒီးဘုၣ်ထိၣ်ဘုၣ်ဆီအိၣ်ဒီးက့ၤတဲဝဲ. အပှၤဖါတံၢ်တမ့ၢ်ဘၣ်အံၤ မုၢ်ဝါခဲလီၤအံၤ သးဂဲၤအီၣ်ဖီအီၣ်တၢ်ဒုးတမံၤဒံးဘၣ်နၤဧၢ, မၤကွၢ်နဆီနီၣ်တဘ့ၣ်, သးပၢ်တဂၤအံၤ တအီၣ်မ့ၤတအီထံနၤဧၢ အဲၣ်ဒိးအီၣ်သးလၢဆီသံသိဒီးနၤ, ဒုးအီၣ်ဝဲတဘျီဖိနၤဧၢ, အဝဲယံာ်ယံာ်တအီၣ်တအီဒုးသံဘၣ်ဒီး အဝဲဒုးဖါတံၢ်ကွၢ်လီၤတဝီဒုး ခဲကီးပှၤကထံၣ်ချုးဒီး ဒီးတဲတဘၣ်ဒီးက့ၤဘၣ်. ကဲ မ့ၢ်က့ၤန့ၣ် ဖဲနမုၢ်ဂၤမံဆၢကတီၢ်န့ၣ် နီၣ်သးဒံးဘၣ်. အံၤလဲၤလၢဆီကရၢၢ်ပူၤန့ၣ် ပျံၤထီၣ်န့ၣ် ဆီမိၢ်နီၣ်ထီၣ်တဘ့ၣ်, သနာ်က့န့ၣ် လဲၤဟ့ၣ်အီၤမ့ၢ်နီၤ မ့ၢ်ကမၤဒ်လဲၣ်. အပှၤဖါတံၢ်တၢ်ဘျုးလီၤတဝဲ. တဘျီန့ၣ်တပိၢ်လၢ်န့ၣ်နီၤ စံၣ်လီၤဝဲလၢတဝီသးပှၢ်ဟံၣ်ဖီလာ်န့ၣ် ဖီၣ်န့ၢ်ဝဲဆီမိၢ်နီၣ်တဘ့ၣ်တဝဲ. ထိၣ်လီၤကိၣ်လီၤန့ၣ်နီၤ က့ၤဝဲဒၣ်လၢပကတဲမးနၤ အပၢ်အိၣ်န့ၣ်နီၤ, ပှၤအပၢ်န့ၣ်တုၤလၢထံၣ်ထီၣ်ဝဲအဖိခွါတပိၢ်လၢ်နီၤ ဟဲက့ၤကၠီနီၤဆီဘျီန့ၣ်တဝဲ, မဲာ်သၣ်အိၣ်မးလံဟဲနီၤ, မိၢ်သးအီၣ်ဖးယံာ်လံဒီး, ပူၤကွံာ်ဖးယံာ်လံနၤဧၢ, အဝဲဒုး ဟဲကၠီန့ၢ်အဆီလံမၤမ့ၢ်ချ့နၤ ပှၤဒီးအဖိခွါနဲၣ်လီၤန့ၣ် လိာ်ပှီၤဝဲဆီန့ၣ် စုမ့ၢ်ဖးထီတဝဲ, စုမ့ၢ်ကဆိးန့ၣ် ဟီၣ်ခိၣ်လဲၤလဲၤနၤ ဃံၣ်ဘၣ်တတလီၤတဲဘၣ်နီၤယိၣ်ဘၣ်တဝဲ. အ့ၣ်ဝဲဆီကိးဘီန့ၣ်ညါကနၤနၤဧၢ, သဝံမၤသံကြီကြီကြီနၤ, အ့ၣ်ဖီဝဲပကတဲမးနီၤ ဆီတဘ့ၣ်န့ၣ်ဒီး ဆူၣ်အဒံးအီၣ်လၢပျီတဝဲ. ပှၤတဘျီန့ၣ်နီၤ မၤသးလၢတဝီလၢ်ခီန့ၣ်နီၤ ပှၤဟဲထီၣ်ဝဲတဂၤတဝဲ. ပှၤဟဲထီၣ်ဝဲတဂၤန့ၣ် မ့ၢ်ဘၣ်တဲလၢအဖုၣ်န့ၣ်နီၤ မၤသးတယွဲၢ်ဃီဒီးတပိၢ်ဖီလီၤတဝဲ. ဝံဒီးထၢၣ်ဖးဒိၣ်ဖျၢၣ်နီၤ မၤသးဝံဒီးတီပျိတခိၣ်လီၤက့ၤတဝဲ. တၢ်လၢပှၢ်ကစူၤပှၢ်ကစၢ်သ့ၣ်တဖၣ်န့ၣ်နီၤ အိၣ်ဒီးမၤနးမၤဖှီၣ်မၤဆိယံာ်မုၢ်နီၤ. ပှၤတုၤလၢပကတဲမးနီၤ တပိၢ်လၢ်နၢ်ဟူထီၣ်လီၤန့ၣ်နီၤ ကွၢ်လီၢ်ခံ ထံၣ်လၢဖါတံၢ်မၤဆိတဂၤဒီးက့ၤတဝဲ. ဒီးဖျီၣ်ဖါတံၢ်နၤအံၤ ထံၣ်ဘၣ်နီတဘျီလဲၣ်. ဟဲဒၣ်ဖဲသုတဝီဝံၤအံၤ သးယီၢ်တဘျီဃီန့ၣ် သးသ့ၣ်ညါလီၤ. ပှၤကစၢ်တဂၤအံၤ အီၣ်ဝဲညီတဂၤခံဂၤလံ သးတမုာ်ဒံးဘၣ်. အဲၣ်ဒိးအီၣ်က့ၤဝဲလၢသးဒိၣ်ဖုတဂၤဒ်ညီဝဲလဲၣ်. သးဒိၣ်ဖုမၤကရိးမၤကမၣ်အီၤဒိၣ်ဒိၣ်မုၢ်မုၢ်တအိၣ်နီတမံၤဒီး တဘျီန့ၣ်ဟဲဝဲဘူးထီၣ် ဘူးထီၣ်နၤ ကွၢ်ဃီၤဝဲဒၣ်တပိၢ်ဖီန့ၣ်တဝဲ. တပိၢ်ဖီန့ၣ် ကွၢ်ဃီၤဝဲမၤဆိတဂၤနၤဧၢ. တဘၣ်မၤပ့ၤပိာ်တၢ်နီတမံၤတဂ့ၤနီၤ တမ့ၢ်နအိၣ်တဝီဖဲဘၣ်. တဝီဖျၢၣ်မ့ၢ်ဒၣ်သးတဝီလီၤ ကွၢ်ဖဲသးကမၤလီၤ. သးဖိသးလံၤတဝီသူၣ်က့သးပှၢ် သးပှၢ်ဒူဖိတဝီဖိအဲၣ်သးကိးနံၤနီတဂၤဒဲးလီၤ. နတၢ်လဲၤအိၣ်လဲၣ် နတၢ်က့ၤအိၣ်က့ၤနီၤ. ဖဲသးပှၢ်တဘ့ၣ်န့ၣ် နလဲၤဘှါ သးပှၢ်တဘ့ၣ်န့ၣ်ဆိမး. နမ့ၢ်လဲၤဒုး နလဲၤခီလီၢ်အိၣ် နက့ၤခီလီၢ်တအိၣ်လၢၤဘၣ်နၤဧၢ. မိၢ်ဆိတဂၤနီၤ နံၤနီၢ်မးကၤ ကၤကၤနၤ. တၢ်လၢမိၢ်ဆိဖးဒိးကၢ် မိၢ်ဆိဖးဒိးကၢ် နနၢ်ဟူဝဲဘျီဘျီက့ၤဧါဒီး ဖုတဝဲ. ဖုဧၢ ဖးတဲတဘၣ်ဘၣ်, ဖးဒိးကၢ်ဖးဒိးက့ၤဧါ တဲတဘၣ်ဘၣ်နၤဧၢ. အဝဲဒုးလဲၤနီၤ, ဒီးကျိဒီးဝၣ်ဒီးထီၣ်နမီၤဒုး သးကွၢ်နၤဒုး နကဲမိၢ်ဆိတဂၤဒီးယ့လီၤ. လဲၤထီၣ်ဝဲသးပှၢ်တဘ့ၣ်န့ၣ် အဝဲန့ၣ်ဒုး နအီၣ်ဘၣ်လီၤ. ဖးဒိးကၢ်မိၢ်ဆိတဂၤန့ၣ်နီၤ ကွၢ်လီၤဝဲဒၣ်တပိၢ်ဖီန့ၣ် နံၤနီၢ်ကမူ ကမူကမူ. ကဲ လဲၤကိးန့ၢ်တဝီသးပှၢ်ဒံး, ကဲနမိၢ်အိၣ်လီၤမ့ၢ်ယၤနၤဖိဒိၣ်တဝဲ. သးမိၢ်အိၣ်လီၤဖါတံၢ်တဝဲ. က့ၤကိးတဝီသးပှၢ်နမိၢ်န့ၣ် ပှၢ်တဘျီန့ၣ်နီၤ တပိၢ်လၢ်န့ၣ်နီၤ က့ၤကိးဝဲတဝီသးပှၢ်ဒီးအမိၢ်လီၤဒီး ဖျဲဝဲတဝီသးပှၢ်ဒီးအမိၢ်န့ၣ် ဟဲဒီးယ့ၢ်လီၤတဝဲ. တုၤလၢပကတဲမးနီၤ တဝီသးပှၢ်ဒီး တပိၢ်ဖီမါဟဲတုၤဘျီန့ၣ်နီၤ ကွၢ်ဃီၤဝဲပကတဲမးနီၤ မိၢ်ဆိဖးဒိးကၢ်တဝဲ. တဘျီ မိၢ်ဆိဟးဖျိးလံတဂၤမုၢ်. ဟးဖျိးနၤတဝီသးပှၢ် အဝဲဒီးမၤတဘၣ်ထီၣ်ယဘၣ်တုၤဖဲသုဒူသုတဝီအံၤ, သးခီလီၤဖဲသုဒူသုတဝီအံၤနၤဧၢ, တၢ်ကိၢ်လိာ်ကိၢ်လီၤဘၣ်သးတမံၤနၤ, သးကဲမိၢ်ဆိတဂၤန့ၣ်လါယံာ်လံလၢသးနီၢ်ဆံးကါလံမ့ၢ်နီၤ. ကဲအဝဲအံၤန့ၣ် ဆိကမိၣ်ဆိကမးတၢ်နီတမံၤတဂ့ၤ ဒိၣ်ဖုတဂၤအံၤ ပှၢ်ကစၢ်ဂဲၤအီၤ တယံာ်ဘၣ်ကသံလီၤမ့ၢ်နီၤ. အဝဲအံၤန့ၣ် သးကဘၣ်မၤစၢၤအီၤဒ်လဲၣ်န့ၣ်, တဘၣ်ဆိကမိၣ်ဆိကမးတၢ်နီတမံၤတဂ့ၤနီၤ, သးကခးအခိၣ်သၣ်ဃံကဒိပှၢ်ထံၣ်ဒီးကျိန့ၣ်, သနာ်က့အကစၢ်န့ၣ် တဘၣ်နီတမံၤဘၣ်, သးခးလၢပှၢ်ကစၢ်ဂဲၤအီၤတဂၤလီၤ. ပှၤတဘျီန့ၣ်နီၤ တဝီသးပှၢ်ဒီး ပကတဲမးနၤ တပိၢ်လၢအမိၢ်န့ၣ် ကွၢ်သးယၢ်ခီ ယၢ်ခီ ယၢ်ခီနၤ, အပှၤတခါလၢကျိလီၤဒုး ချံပာ်ယၤချံပာ်လီၤ ဘၣ်ဒုးတဘၣ်နီတမံၤဘၣ်တဲဝဲ. ပှၤမၤသးတဝီသးပှၢ်ဒီး တပိၢ်လၢနီၤ ဒီးပှၤဒူဖိတဝီသ့ၣ်တဖၣ်နၤ ကွၢ်သးယၢ်ခီ ယၢ်ခီနၤ. ပှၤနတဲဒုးကလီၤတံၢ်ဧါနၤ, မ့ၢ်တလီၤတံၢ်ဘၣ်ဒုး ခဲကိးဒီးသးပၢ်ဒုးမ့ၢ်သံဒုးတညီဘၣ်နၤဧၢ, ကဲဘၣ်ကိၢ်ဘၣ်ဂီၤတဂ့ၤ, သးကမၤစၢၤအီၤဒုးလၢန့ၣ်လီၤမးနီၤ ခဲကိးဒီးသုကထံၣ်ဘၣ်လီၤ. အဝဲသးခးအီၤထံၣ်န့ၣ်ဝံၤလီၤ. ဒ်သိးပကတဲမးနီၤ ပှၤကစၢ်ဂဲၤအီၤ ပှၤကစၢ်အဲၣ်ဒိးလိာ်ကွဲအီၤနာ်က့သ့ၣ်န့ၣ် အဝဲန့ၣ်လီၤမၢ်လၢာ်လီၤ တၢ်ဆူးတၢ်ဆါသ့ၣ်တဖၣ်ကဘျါလီၤမးနီၤ. ပှၤတဘျီန့ၣ်ဒီး တပိၢ်လၢ်န့ၣ်နၤ ကွၢ်ဃီၤဝဲမီၤဆိဖးဒိးကၢ်န့ၣ်နၤ, အုၣ်ယၤအုၣ်ယၤဖါတံၢ်နမၤကွၢ်ဒံး, သးပၢ်တဂၤသးကွၢ်က့ၤအီၤဒီးလီၤဂာ်မးတၢ်ဖိတၢ်လံၤလၢဆၣ်ဖိကီၢ်ဖိနီၢ်သူၣ်နီၢ်သးဘၣ်န့ၣ်. ပှၤကိးနံၤနီၢ်ဂၤဒဲးနီၤ မီၤဆိဖးဒိးကၢ်လူၤကၢ်ဝဲပှၤညီတဂၤတဂၤ, တုၤလၢပှၤဟ့ၣ်တၢ်ခွဲးတၢ်ယာ်လီၤန့ၣ်, ပှၤထုးထီၣ်အလူၤချံလၢအဂီၤကၠီတဝဲ ဒိတကျိၤလီၤက့ၤအဘျါအံၣ်လီၤန့ၣ်, သံလီၤက့ၤအဘျါအံၣ်သ့ၣ်တဖၣ်န့ၣ် မၤသးဝါဃးဝါဃးတဝဲ. တဘျီန့ၣ်တံၤလီၤဝဲဘျါအံၣ်ဖိတၢ်ဖိနီၤဒီး လူၤချံဖးဒိၣ်ဖျၢၣ်ဂီၤကၠီတဝဲ. တဘျီန့ၣ်နၤ ဘၣ်ဃးလၢပကတဲမးနီၤ တပိၢ်လၢ်အပၢ်တပိၢ်ဖီန့ၣ်ကိးပသူလံနၤဧၢ, ပှၤတဂၤအံၤနီၣ်က့ၤက့ၤ, ခးသးတဂ့ၤ မ့ၢ်ခးသးဒုးသးသံတဝဲ. တဘျီန့ၣ်နီၤ ဘၣ်ဃးလၢမီၤဆိဖးဒိၣ်ဖးဒိးကၢ်တဲဝဲဒ်လဲၣ် ဘၣ်ကိၢ်ဘၣ်ဂီၤတဂ့ၤ, နအိၣ်လၢပှၤလိၤန့ၣ်နီၤ နကွၢ်မးနီၤ လီၤဃိာ်လီၤဃဲၤလၢာ်လံ, တယံာ်ဘၣ်နကဝၤကသံလီၤ နကီၢ်ပှၤညီလီၤတံၢ်လံ. တဘျီန့ၣ်နီၤ ထိၣ်ကဖၣ်သးကမဲာ်အီၤတဖျဲၣ်နၤ ပညိၣ်လၢတီတီ ဖဲတပိၢ်ဖီနၢ်, ပကတဲမးနီၤ ခိၣ်ကဒိပှၢ်န့ၣ်ဝဲ, ရိးထီၣ်ဝဲတၢ်အူတၢ်ပီတဖျဲၣ်ဖိလီၤန့ၣ်, ခွဲးလီၤဝဲန့ၣ် ပာ်အူထီၣ်တဘျီန့ၣ် မီၤဆိ ပကတဲမးနီၤ ဖးဒိၣ်တပိၢ်ဖီန့ၣ် လီၤဃံၤဒီးသးပ့ၤနီၣ်သးလီၤ, ဃိသးဃံန့ၣ်တဘၣ်နီတမံၤဘၣ်တဝဲ. ပှၤတဘျီန့ၣ်နီၤ လၢတဝီခိၣ်ထီၣ်န့ၣ်နီၤ တၢ်ကိးပသူသီၣ်တခါတဝဲ, နခးယၤနီၤ, တိၢ်နီၣ်နၤဧၢ, နမဲာ်ဘူၣ်ယၤတဘၢဘၢအံၤနီၤ ခိးလီၤဝဲသးတၢ်လီၢ်တၢ်ကျဲအံၤ မ့မ့ၢ်ပိာ်ခွါန့ၣ်မးနီၤ. ပှၤတဘျီန့ၣ်နီၤ မီၤဆိဖးဒိၣ်ဖးဒိးကၢ်န့ၣ် ကွၢ်ထီၣ်ကၠိတၢ်လၢတဝီခိၣ်ထီၣ်န့ၣ်နီၤ, မီၤဆိအံၤနအီၣ်လၢာ်တဘျုးဂၤလံ နကဘၣ်တိၢ်နီၣ်ဒီးယၤဒုးတဘျီလီၤတံၢ်လံနၤ, ကဲကဲကဲ အဝဲအံၤတဖျၢၣ်ဖိကနီၣ်သးလီၤမးနီၤ. တဘျီန့ၣ်တဝီသးပှၢ်နီၤဒီး ပကတဲမးနီၤ တပိၢ်လၢ်တဝဲ, ဒီးတပိၢ်လၢ်အမိၢ်န့ၣ်မးနီၤ ကၠီထီၣ်က့ၤဝဲဒၣ်တပိၢ်ဖီနီၤ, လၢပကတဲမးနၤ တပိၢ်ဖီဟံၣ်ပူၤန့ၣ်လီၤ. OK ဒီပုၢ်ဒီဝဲၢ်နီၤ မ့ၢ်ဖုဖုတစဲးဖိဧါ, ဒီးတဲတဘၣ်နီတစဲးဘၣ်နီၤ မီၤဆိဖးဒိၣ်တပိၢ်ဖီအဂ့ၢ်အကျိၤအံၤမးနီၤ, တနံၤညါနီၣ်ဂံၢ်သၢကိးတကိးအံၤ ကပာ်ပတုာ်ဆိပှဲၤလီၤ ဒီပုၢ်ဒီဝဲၢ်နီၤ. တနံၤညါနၤအိၣ်ဒၣ်ပှဲၤလီၤလီၤတူၢ်လီၤဆီနီတမံၤဘၣ်ဒီး ခိးကနၣ်ဝဲလၢနီၣ်ဂံၢ်နီၤ လွံၢ်ကိးတကွဲးဂီၤအဂ့ၢ်အကျိၤမ့ၢ်ကမၤသးဒ်လဲၣ်. တဲဒၣ်မ့ၢ်လီၤတူၢ်လီၤတဲာ်နီၤ, လဲၤသးမ့ၢ်ဘုးတံၢ်ဘုးတၢ်မ့ၢ်ဘျ့စီအဃ့ဝံသးစူၤ အဝဲဒိကနၣ်တၢ်ဖိကိးနံၤနီၢ်ဂၤဒဲး, မ့ၢ်လီၤတဲာ်သုကထၢပှဲၤ မ့ၢ်ကမၣ်သုကဘီဘၣ်, မ်သုကမၤန့ၢ်အီၣ်ကဲပူၤဒုၣ်ပူၤဒါမ့ၢ်တၢ်ဆၢဂ့ၤဆၢဝါသုန့ၣ်လီၤ. တၢ်ဘျုး.